တၢ်လၤကပီၤမ်အဘၣ်ယွၤလၢတၢ်ထီကတၢၢ်တက့ၢ်. စံးဘျုးကစၢ်ယွၤဒိၣ်မးန့ၣ်လီၤ. ပဒိးန့ၢ်ဘၣ် မုၢ်ဂီၤအသီကတီၢ်တနံၤလၢကစၢ်ယွၤကတဲာ်ကတီၤဒီးဟ့ၣ်ပှၤ, ဒီးကစၢ်ယွၤအိၣ်ဒီးတၢ်တိာ်လၢလၢပှဲၤပှဲၤ လၢမုၢ်တနံၤအဂီၢ် လၢပဝဲကိးဂၤဒဲးအဖီခိၣ်, အဃိသတးန့ၣ်ဒီး ပသးခုဒီးစံးဘျုးက့ၤကစၢ်ယွၤ လၢတနံၤညါအံၤန့ၣ် ပစးထီၣ်ဘၣ်အီၤဒီးကစၢ်ယွၤ ခီဖျိလၢတၢ်ဘူၣ်တၢ်ဘါ, ခီဖျိလၢပအိၣ်လၢကစၢ်အပူၤဒ်သိးအံၤအဃိ, စံးဘျုးစံးထီၣ်ပတြၢၤကစၢ်အမံၤန့ၣ်လီၤ. ဒီးအဆိကတၢၢ် တၢ်လၢပကမၤဒုးမ့ၢ်ဒၣ် ပကဟ့ၣ်သကိး တၢ်လၤကပီၤ ဆူပကစၢ်အအိၣ်, ဒီးပဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ်, ခီဖျိလၢတၢ်ကတိၤဖိ လၢအမ့ၢ်ဝဲဒၣ် နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, လၢသးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ် ယွၤအပှၤမုၣ်ကိးဂၤဒဲး လၢဘူၣ်သကိးဘါသကိးတၢ် လၢ YouTube မ့ၢ်ဂ့ၤ, လၢ Zoom မ့ၢ်ဂ့ၤ, ဒီးလၢထံလီၢ်ကီၢ်ပူၤသ့ၣ်တဖၣ် ကိးဒံနီၢ်ဂၤဒဲး, ဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲးန့ၣ်လီၤ. နံၤလၢအဂ့ၤကိးဂၤဒဲးန့ၣ်လီၤ. ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဆၢကတီၢ် ပထံပကီၢ် ပတၢ်အိၣ်သး တၢ်အိၣ်တၢ်ဆိးအလီၢ်အကျဲ မ့ၢ်တဒ်သိးလိာ်သးဘၣ်ဆၣ်သနာ်က့ဒီး တနံၤညါအံၤ ပတၢ်အိၣ်လၢကစၢ်အပူၤ ဒီးပတၢ်မုၢ်လၢ်သးခုလၢကစၢ်အပူၤန့ၣ် မ်ကမ့ၢ်ဒၣ်ဝဲတၢ်ဒ်သိးသိး, ဒီးတနံၤညါအံၤ ယွၤ ကသးခုဘၣ်ဝဲ လၢပတၢ်အိၣ်မူတၢ်ထွဲထီၣ်ပခီၣ်သ့ၣ်တဖၣ်အဃိန့ၣ်ဒီး မ့ၢ်တၢ်လၢအရ့ဒိၣ်, အဃိသတးန့ၣ်ဒီး ပဆၢဂ့ၤဆၢဝါလိာ်သကိးပသးလၢမ်ယွၤလၢအမူဝဲတဂၤ ဘျုးထူၣ်ဖှိၣ်တီ အတၢ်ဆိၣ်ဂ့ၤဆိၣ်ဝါ လၢအပှဲၤ လၢပှၤကညီဟ့ၣ်တသ့ ပှၤကညီကူၣ်ထီၣ်ဖးလီၤတန့ၢ်သ့ၣ်တဖၣ်အံၤန့ၣ် ကလီၤဘၣ်လၢပဝဲကိးဂၤဒဲးအလိၤထူထူတီၤတီၤတက့ၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးလၢအဆိန့ၣ်လီၤ. မုၢ်တဂီၤအံၤ ပစံးဘျုးကစၢ် လၢပအိၣ်ဒီးကစၢ်အကလုၢ်ကထါလၢပကနၢ်ဟူအီၤ, ပစံးဘျုးကစၢ်လၢပအိၣ်ဒီးပှၤလၢကမၤသကိးတၢ်, ဒီးပစံးဘျုးကစၢ်ယွၤလၢတၢ်ဆၢကတီၢ်ဒ်သိးအံၤအဃိန့ၣ်လီၤ. ဒီးပကစးထီၣ် ပတၢ်ဘူၣ်တၢ်ဘါတၢ်အဲၣ်တၢ်ကျဲ ခီဖျိလၢပဒိးအးလီၤ ကွဲမုာ်ကစၢ်ယွၤလၢတၢ်ထုကဖၣ်န့ၣ်လီၤ. ပဘါထုကဖၣ်. ပၢ်သးဘိယွၤဧၢ, လၢတၢ်ခဲလၢာ်အဖီခိၣ်ပစံးဘျုးကစၢ်န့ၣ်လီၤ. ပမ့ၢ်ကွၢ်လၢတၢ်ဆၢကတီၢ် ဒီးတၢ်ဆၢကတီၢ်သ့ၣ်တဖၣ်န့ၣ် မ့တမ့ၢ်လၢကစၢ်အဃိဒီး တမ့ၢ်တၢ်လၢအညီဘၣ်. ပမ့ၢ်ကွၢ်လၢတၢ်အိၣ်သးသ့ၣ်တဖၣ် ဒီးပထံၣ်ဘၣ်လၢ မ့တမ့ၢ်လၢကစၢ်အတၢ်အံးထွဲကွၢ်ထွဲပဝဲဒၣ်သ့ၣ်တဖၣ်အဃိန့ၣ် တမ့ၢ်ပကအိၣ်မူဘၣ်ဘၣ်, တမ့ၢ်တၢ်လၢအညီလၢပဝဲဒၣ်သ့ၣ်တဖၣ်အဂီၢ်ဘၣ်. ဘၣ်ဆၣ်ကစၢ်သးဘိယွၤဧၢ, နမ့ၢ်ကစၢ်လၢအၢၣ်လီၤတၢ်ဒီးပဝဲဒၣ်သ့ၣ်တဖၣ်လၢလၢပှဲၤပှဲၤအသိး နမၤတီနကလုၢ်, နအံးထွဲကွၢ်ထွဲပှၤ, နဒုးပူၤဒုးဖျဲးပှၤကိးဂၤဒဲးလၢကယဲၢ်မ့ၢ် တၢ်ဟးဂူာ်ဟးဂီၤသ့ၣ်တဖၣ်, နဟ့ၣ်ဒံးပှၤလၢတၢ်မူအသါ, ဒီးတကးဒံးဘၣ်အဒိၣ်ကတၢၢ်ကစၢ်ဧၢ, နဟ့ၣ်ပှၤတၢ်ဆၢကတီၢ်, နဟ့ၣ်ပှၤတၢ်ခွဲးတၢ်ယာ် လၢပကအိၣ်ဘၣ်လၢနပူၤ, ဒီးနၢ်ဟူဘၣ်နကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးထုကဖၣ်ဆၢဂ့ၤဆၢဝါလိာ်သကိးပသးလၢတၢ်ဆၢကတီၢ်သ့ၣ်တဖၣ်အပူၤ, ဒီးယွၤပကစၢ်ဧၢ, နဟ့ၣ်ဒံးပှၤတၢ်ဂံၢ်တၢ်ဘါ လၢတနံၤဘၣ်တနံၤ နကတဲာ်ကတီၤန့ၢ်ပှၤလၢတၢ်အီၣ်တၢ်အီသ့ၣ်တဖၣ်အဃိဒီးတၢ်ဘျုးဒိၣ်မးန့ၣ်လီၤ. မ်နမံၤဘၣ်တၢ်စံးထီၣ်ပတြၢၤတၢ်မၤလၤကပီၤအစိၤဃၣ်န့ၣ်တက့ၢ်. မုၢ်တဂီၤအံၤစ့ၢ်ကီး ပဒိးန့ၢ်ဘၣ်တၢ်ဆၢကတီၢ်လၢကစၢ်ယွၤကတဲာ်ကတီၤဒီးဟ့ၣ်ပှၤ ပအိၣ်ဒီးကစၢ်အကလုၢ်ကထါတၢ်မ့ၢ်တၢ်တီလၢပကနၢ်ဟူအီၤ ခီဖျိလၢကစၢ်အဖိခွါ, ဒ်န့ၣ်အသိးတၢ်ထုကဖၣ်ဆၢဂ့ၤဆၢဝါ ဒီးတၢ်ထုကဖၣ်သကွံာ်ကညး လၢကဘၣ်တၢ်စိာ်ဆှၢထီၣ်အီၤ, ယွၤပကစၢ်ဧၢ, ပဒိးအးလီၤဆိလၢနစုပူၤန့ၣ်လီၤ. ဒ်န့ၣ်အသိး ကစၢ်သးဘိယွၤ, ပအိၣ်ဒီးပှၤလၢအမၤသကိးတၢ်သ့ၣ်တဖၣ်လၢမုၢ်တဂီၤအံၤ ပဝဲကိးဂၤဒဲးအိၣ်ဆူၣ်အိၣ်ချ့ပှဲၤပှဲၤဘါဒီးတၢ်ဘျုးဒိၣ် ဒ်န့ၣ်အသိး တၢ်ပီးတၢ်လီလၢကစၢ်န့ၣ်သးပှၢ်အံၤ, ပဟ့ၣ်လီၤအးလီၤက့ၤလၢကစၢ်အစုပူၤလၢလၢပှဲၤပှဲၤလီၤ. ဃုာ်ဒီးတၢ်ဘူၣ်တၢ်ဘါအတၢ်အဲၣ်တၢ်ကျဲခဲလၢာ်, ပဟ့ၣ်လီၤဆိလၢကစၢ်အစုပူၤန့ၣ်လီၤ. မ့တမ့ၢ်လၢကစၢ်အဃိဒီး ပမၤတၢ်မနုၤမးတသ့ဘၣ်. တနံၤညါအံၤ ပအိၣ်မူသ့ဒၣ်လီၤလၢကစၢ်ယွၤအဃိန့ၣ်လီၤ. အဃိဒီးပၢ်ယွၤဧၢ, ဆၢကတီၢ်နၣ်ရံၣ်ခဲအံၤ သးကညီၤဟဲလီၤအိၣ်ဆိးဒီးပှၤလၢတၢ်ဘူၣ်တၢ်ဘါအံၤ, စးထီၣ်လၢခီၣ်ထံးဒီးတုၤလၢအဝံၤတစု, ဒ် ဒ်န့ၣ်အသိး ဆိၣ်ဂ့ၤက့ၤယွၤအပှၤမိၢ်ကိးဂၤဒဲး လၢအိၣ်လၢကစၢ်အပူၤသ့ၣ်တဖၣ်, တၢ်ဝံတၢ်ယိးအဃၢအစူၢ်သ့ၣ်တဖၣ် ကစၢ်ကမၤဖှံထီၣ်န့ၢ်ဝဲဒၣ်သ့ၣ်တဖၣ်, ဒီးဒ်န့ၣ်အသိး တၢ်လၢကမၤယံၤဝဲဒၣ်ဒီးတၢ်ရ့လိာ်သးဒီးကစၢ် လၢတၢ်ဘူၣ်တၢ်ဘါတဘျီအံၤန့ၣ်, ကစၢ်ဧၢ, သးကညီၤဒီးတြူာ်ကွံာ်ညိကွံာ် ဒီးဒုးထူၣ်ဖျဲးထီၣ်ကွံာ်အဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးပၢ်သးဘိယွၤဧၢ, ဆၢကတီၢ်ခဲအံၤဒီး ပဟ့ၣ်လီၤအးလီၤက့ၤ နီၢ်ခိနီၢ်သး, တၢ်ဝံတၢ်ယိးအဃၢအစူၢ် ဒီးတၢ်ဂ့ၢ်ကီခဲသ့ၣ်တဖၣ်ခဲလၢာ်လၢကစၢ်အစုပူၤစ့ၢ်ကီးန့ၣ်လီၤ. သးကညီၤတူၢ်လိာ်ဘၣ်, ဒီးပၢဒီးပၢၤက့ၤပစၢ်မူဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ပဃ့ထီၣ်ကိးထီၣ်တၢ်သ့ၣ်တဖၣ်အံၤ တမ့ၢ်လၢပမံဒီးတၢ်တီတၢ်လိၤတၢ်ဂ့ၤတၢ်ဝါအဃိဘၣ်. ထဲလၢခရံာ်အမံၤအဃိ ပဃ့နၤ စံးဘျုးက့ၤနၤဒီး ဟ့ၣ်လီၤအးလီၤတၢ်ခဲလၢာ်လၢနစုပူၤလၢယွၤအလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤသုကစၢ်ယွၤ, ဒီးမုၢ်တဂီၤအံၤ ထါသးဝံၣ်နီၣ်ဂံၢ်တုၤဝဲဒၣ်လၢ 107, ထါသးဝံၣ်နီၣ်ဂံၢ် 107, အခိၣ်တီမ့ၢ်ဝဲဒၣ် စံးပတြၢၤန့ၣ်လီၤ. အခိၣ်တီမ့ၢ်ဝဲဒၣ် စံးပတြၢၤ 107, အဝဲဒၣ်လွံၢ်ဆၢ ပကသးဝံၣ်သကိးကိးဆၢဒဲး ဒီးတၢ်သးဝံၣ်ဖိတယုၢ်အံၤန့ၣ် အဝဲဒၣ်အဆၢန့ၣ်လီၤဂာ်ဒ်သိးသိးဒၣ် ထါသးဝံၣ်အသီ 102 လၢပသးဝံၣ်အီၤဝံၤတ့ၢ်လံန့ၣ်လီၤ. မုၢ်တဂီၤအံၤ 107 အဝဲဒၣ်လွံၢ်ဆၢ ပကသးဝံၣ်အီၤကိးဆၢဒဲးန့ၣ်လီၤ. ဟဲဃီၤခဲလၢာ်ဟဲသးဝံၣ်ထီၣ် စံးပတြၢၤယ့ၣ်ၡူးအမံၤ, ဂ့ၤပအဲၣ်အီၤ ဂ့ၤပကွံအီၤ, ဂ့ၤပစုအီၤတုၤပသံ စံးပတြၢၤအီၤ စံးပတြၢၤအီၤ, စံးပတြၢၤအီၤတုၤပသံ, ဂ့ၤပအဲၣ်အီၤ ဂ့ၤပကွံအီၤ, ဂ့ၤပစုအီၤတုၤပသံ မ့ၢ်မူခိၣ်ဖးဒိၣ်ကစၢ်န့ၣ် လၢပဂီၢ်က့ၤပှၤအဖီၣ်, ထုးထီၣ်ပှၤလၢကုၢ်အလီၢ်န့ၣ် မၢပကဲအပျဲၢ်အဘီၣ် စံးပတြၢၤအီၤ စံးပတြၢၤအီၤ, စံးပတြၢၤတစိၤပသး, ကွံလၢကုၢ်အလီၢ်နီၣ်, မၢပကဲအပျဲၢ်အဘီၣ် တုၤယ့ၣ်ၡူးဂဲၤထၢၣ်သမူထီၣ် က့ၤထီၣ်ဆူအပၢ်အအိၣ်, သးပ့ၤနီၣ်ပဂီၢ်တန့ၢ်ဘၣ်, ဃ့တၢ်လၢပဂီၢ်ထီဘိ စံးပတြၢၤအီၤ စံးပတြၢၤအီၤ, စံးပတြၢၤအီၤတုၤပသံ, သးပ့ၤနီၣ်ပဂီၢ်တန့ၢ်ဘၣ်, ဃ့တၢ်လၢပဂီၢ်ထီဘိ မ်နံၤန့ၣ်ဒီးဂ့ၤပဘါအီၤ, အဲၣ်အီၤကွံအီၤလၢပသး, တုၤပထီၣ်ဘၣ်လၢအအိၣ်ဒီး, ပကဘါလီၤစိၤလီၤဃာ် စံးပတြၢၤအီၤ စံးပတြၢၤအီၤ, စံးပတြၢၤအီၤလၢပသး, တုၤပထီၣ်ဘၣ်လၢအအိၣ်ဒီး, ပကဘါလီၤစိၤလီၤဃာ် တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သကိး ကစၢ်ယွၤအကလုၢ်ကထါတတီၤ ဒ်မုၢ်တဂီၤအံၤ ပသရၣ်လၢခ့ၣ်ပှၤတၢ်ကစီၣ် အဝဲဒၣ်ဃုထၢတ့ၢ်လံဝဲအသိးန့ၣ်လီၤ. ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 16 အဆၢဖိ 1 တုၤလၢ 3 န့ၣ်လီၤ. လံာ်ယိၤဟၣ်အဆၢဒိၣ် 16 အဆၢဖိ 1 တုၤလၢ 3 န့ၣ်လီၤ. John chapter 16, verses 1 to 3 န့ၣ်လီၤ. ဒ်သိးသုသုတဘၣ်တၢ်လီၤကမၣ်အလီၢ်တဂ့ၤဒီး, ယစံးဘၣ်တဲဘၣ်လံသုလၢတၢ်တဖၣ်န့ၣ်လံ. ပှၤကဟီထီၣ်ကွံာ်သုလၢဘူၣ်ဘျီၣ်ပူၤ, ဒီးအဆၢအကတီၢ်ကဘၣ်ဝဲလၢကယဲၢ်ပှၤလၢအမၤသံသုန့ၣ် ကဆိကမိၣ်လၢအမၤယွၤအတၢ်လီၤ. မ့ၢ်အတသ့ၣ်ညါဘၣ်ပၢ်မ့ၢ်ဂ့ၤ, ယၤမ့ၢ်ဂ့ၤအဃိဒီး, ကမၤတၢ်န့ၣ်တဖၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပှၤကိးဂၤဒဲးလၢနၢ်ဟူကစၢ်အကလုၢ်ကထါတတီၤအံၤန့ၣ်တက့ၢ်. မုၢ်တဂီၤအံၤ ပှၤလၢခဲအံၤခီအံၤနီၤ ပှၤလၢကစၢ်အကလုၢ်ကထါဒုးမ့ၢ်ဒၣ် ပတံၤသရၣ် ဒိုင်မွန်းဒံ န့ၣ်လီၤ. ပ့းလီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢပတံၤသရၣ် ဒိုင်မွန်းဒံ အစုပူၤန့ၣ်လီၤ. သးခုဒိၣ်မး, စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, ဂ့ၤဒံးပှၤလၢပှၤမုာ်ဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးသူဒံးပှၤလၢကစၢ်ယွၤ အတၢ်သးခုကစီၣ် ကလဲၤထီၣ်လဲၤထီအဂီၢ်အဃိ, တစံးဘျုးကစၢ်ဒီးပဝဲတသ့ဘၣ်. ဒီးစံးဘျုးက့ၤတၢ်အိၣ်ဖှိၣ်ခိၣ်နၢ်ဒီးပှၤဘၣ်မူဘၣ်ဒါ လၢဟ့ၣ်ခွဲးဟ့ၣ်ယာ်ဒံးကဒီးယၤ လၢတနံၤညါအံၤ ဆၢကတီၢ်နၣ်ရံၣ်ခဲအံၤ လၢပကဒုးသ့ၣ်နီၣ်လီၤက့ၤကဒီးပသးလၢကစၢ်ယွၤအကလုၢ်ကထါအဃိ, တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ လၢပကလဲၤတၢ်အဂီၢ် ပကဒုးသ့ၣ်နီၣ်လီၤက့ၤပသးလၢလံာ်စီဆှံတဆၢ, ဒ်ပသရၣ်ဟ့ၣ်သါပှၤပၢၤလီၢ်ဆ့ၣ်နီၤ ဖးဖျါတ့ၢ်ဝဲမုၢ်ကလၢယိၤဟၣ်အဆၢဒိၣ် 16 အဆၢဖိ 1 တုၤလၢ 3 ဖိဖဲန့ၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်ကစၢ်ခရံာ်အတၢ်ကတိၤနီၢ်နီၢ်, ဒီးတဲဝဲဒၣ်မတၤလဲၣ်န့ၣ် တဲဝဲဒၣ်အပျဲၢ်အဘီၣ်သ့ၣ်တဖၣ်လီၤ. ဒီးပနၢ်ပၢၢ်အီၤသ့လၢမ့ၢ်ဝဲဒၣ် ကစၢ်ခရံာ်ကတိၤတၢ်ဒီးပှၤ တီတီလီၤ, ကတိၤတၢ်ဒီးပှၤလိၤလိၤလီၤ. ဒီးဖဲန့ၣ်န့ၣ်ပာ်ဖျါဝဲဒၣ်တၢ်မနုၤလဲၣ်န့ၣ် တဲဝဲဒၣ် ပှၤကဟီထီၣ်ကွံာ်သုလၢဘူၣ်ဘျီၣ်အပူၤ, တနံၤညါအံၤတုၤဃီၤလံ, တနံၤညါအံၤတုၤဃီၤလံ, ဘူၣ်သကိးဘါသကိးတၢ်လၢဘူၣ်ဘျီၣ်ပူၤတသ့လၢၤဘၣ်, ဘၣ်တၢ်ဟီထီၣ်ကွံာ်ပှၤလံ. တကတၢၢ်ဒ်ဖဲဘၣ်နီၤ, တကတၢၢ်ဒ်ဖဲဘၣ်. ဒီးတဲကဒီးဝဲဒၣ် အဆၢကတီၢ်ကဘၣ်ဝဲလၢကယဲၢ်ပှၤလၢအမၤသံသုန့ၣ် ဒီးကဆိကမိၣ်လၢအမၤယွၤအတၢ်, ဟါလ့လူယၤ. ပှၤလၢအကမၤသံပှၤသ့ၣ်တဖၣ်န့ၣ်, ပှၤလၢအကမၤသံပှၤသ့ၣ်, ပှၤလၢအစူၢ်က့ၤနာ်က့ၤကစၢ်ယွၤသ့ၣ်တဖၣ်န့ၣ် အဝဲသ့ၣ်ဆိကမိၣ်လီၤဝဲဒၣ်အသးလၢ သးမၤယွၤအတၢ်မၤ, တဆိကမိၣ်လၢသးမၤတၢ်အၢဘၣ်နီၤ, ဆိကမိၣ်ဝဲဒၣ်လၢသးမၤယွၤအတၢ်မၤ, လီၤဆီဒီး ဘၣ်မနုၤအဃိလဲၣ်, ဘၣ်မနုၤအဃိတၢ်ကကဲထီၣ်သးဒ်န့ၣ်လဲၣ်. အဝဲတဲဝဲဒၣ်ဖဲရှဲရှဲဖိလီၤ. မ့ၢ်အတသ့ၣ်ညါဘၣ်ပၢ်မ့ၢ်ဂ့ၤ, ယၤမ့ၢ်ဂ့ၤအဃိဒီး ကမၤတၢ်န့ၣ်တဖၣ်လီၤ. တတဲဝဲလၢပစူၢ်က့ၤနာ်က့ၤခရံာ်အဃိဘၣ်. တတဲဝဲလၢပဟ့ၣ်မၤဘူၣ်တၢ်ပဘူၣ်သကိးဘါသကိးတၢ်လၢသရိာ်ပူၤအါအါကလဲာ်အဃိဘၣ်. တတဲဝဲဒၣ်လၢပအးလီၤပတၢ်အိၣ်မူလၢကစၢ်စုပူၤလၢလၢဆ့ဆ့အဃိ ပကဘၣ်တူၢ်တၢ်ဒ်န့ၣ်ဘၣ်. တနံၤညါအံၤတဲဝဲဒၣ်ပှၤရှဲရှဲဖိလီၤလၢ မ့ၢ်အတသ့ၣ်ညါပၢ်မ့ၢ်ဂ့ၤ, ယၤမ့ၢ်ဂ့ၤအဃိလီၤ. မ့ၢ်စ့ၢ်ဒ်န့ၣ်အလီၢ်လၢပကဘၣ်ဆိကမိၣ်က့ၤလၢ ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်န့ၣ်, လၢပကဲထီၣ်ခရံာ်အဖိအဃိ ပကဘၣ်တူၢ်တၢ်လၢပှၤကမၤသံပှၤန့ၣ် တၢ်ဂ့ၢ်အခီၣ်ထံးခီၣ်ဘိဟဲသးလၢဖဲလဲၣ်. တၢ်ဂ့ၢ်အခီၣ်ထံးခီၣ်ဘိဟဲသးလၢ အဝဲသ့ၣ်တသ့ၣ်ညါပၢ်, ဒီးတသ့ၣ်ညါဖိလၢအမ့ၢ်ခရံာ်အဃိလီၤ. မ့ၢ်စ့ၢ်ဒ်န့ၣ် ပှၤဟီၣ်ခိၣ်ဖိသ့ၣ်တဖၣ်အံၤ, လၢအကမၤအၢမၤသီပှၤခရံာ်ဖိဒီး အကမၤနးပှၤခရံာ်ဖိဒီး ကဟီထီၣ်ကွံာ်ဝဲလၢတၢ်ဘူၣ်တၢ်ဘါဘူၣ်ဘျီၣ်အပူၤဒီး ကမၤသံဝဲသ့ၣ်တဖၣ်အံၤန့ၣ်, ကသ့ၣ်ညါဝဲဒၣ်ပၢ်, ဒီးကသ့ၣ်ညါဝဲဒၣ်ခရံာ်အဂီၢ်န့ၣ်, ကစၢ်ခရံာ်အနီၢ်ကစၢ်ဒၣ်ဝဲဟ့ၣ်လီၤက့ၤမူဒါလၢမတၤလဲၣ်. ကစၢ်ခရံာ်အနီၢ်ကစၢ်ဟ့ၣ်လီၤက့ၤမူဒါလၢမတၤလဲၣ်. ဝဲတနံၤညါအံၤလီၢ်လၢပကဘၣ်ဆိကမိၣ်အဖးဒိၣ်လီၤ. ဘၣ်မနုၤအဃိလဲၣ်, တၢ်ကကဲထီၣ်သးဒ်သ့ၣ်တဖၣ်န့ၣ် မ့ၢ်လၢအဝဲသ့ၣ်တသ့ၣ်ညါပၢ်ဒီးခရံာ်အဃိလီၤ. တမ့ၢ်လၢတၢ်ဂ့ၢ်အဂၤသ့ၣ်တဖၣ်အဃိဘၣ်. တမ့ၢ်လၢနနာ်ခရံာ်အဃိဘၣ်, တမ့ၢ်လၢနအးလီၤနတၢ်အိၣ်မူလၢကစၢ်, တမ့ၢ်လၢနဘူၣ်ထီၣ်ဘါထီၣ်ပသ့ၣ်တဖၣ်လၢအမဲာ်က့ၤဃ့နၤက့ၤဃ့အဃိဘၣ်, တမ့ၢ်လၢနလဲၤမၤသးခုကစီၣ်အဃိဘၣ်, အဝဲတဲဒၣ်ဝဲလၢပှၤသ့ၣ်တဖၣ်အံၤတသ့ၣ်ညါပၢ်ဒီးအဖိဘၣ်အဃိဒီး ကမၤဝဲဒၣ်တၢ်, မၤဝဲဒၣ်တၢ်အဝဲအံၤန့ၣ် ဆိကမိၣ်ဒၣ်လၢတၢ်မၤယွၤအတၢ်မၤ ယွၤလၢအဝဲဆိကမိၣ်ဒီး ယွၤလၢပဘါအီၤတဒ်သိးဘၣ်. တနံၤညါအံၤ ပကဘၣ်လဲၤဒုးသ့ၣ်ညါအီၤ ယွၤအတၢ်မ့ၢ်တၢ်ဒီး ယွၤလၢအဆိကမိၣ်တ့ၢ်ဝဲလၢအမ့ၢ်ယွၤန့ၣ် တဒ်သိးဘၣ်န့ၣ် ပကဘၣ်ဒုးနၢ်ပၢၢ်ဝဲသ့ၣ်န့ၣ် မူဒါအီၤလၢမတၤအစုပူၤလဲၣ်. မူဒါအီၤလၢထံကီၢ်ခိၣ်နၢ်အစုပူၤဧါ. တမ့ၢ်ဒ်န့ၣ်ဘၣ်နီၤ. မူဒါအီၤလၢပှၤကဲဒိၣ်ကဲထီသ့ၣ်တဖၣ်အစုပူၤဧါ. တမ့ၢ်စ့ၢ်ကီးထဲဒ်န့ၣ်ဘၣ်. မူဒါအီၤလၢပှၤကူၣ်ဘၣ်ကူၣ်သ့သ့ၣ်တဖၣ်အဖီခိၣ်လီၤဧါ. တမ့ၢ်စ့ၢ်ကီးဘၣ်. မ့မ့ၢ်တခီ ပမ့ၢ်ကွၢ်လၢမးသဲ 28:19 န့ၣ် အဝဲတဲဒၣ် ကယဲၢ်ပှၤလၢအစူၢ်က့ၤနာ်က့ၤယွၤကိးဂၤဒဲးအမူဒါလီၤ. မူဒါနီၤ. တုၤမူဒါတခါလၢကစၢ်ယွၤဟ့ၣ်ပှၤန့ၣ်မ့ၢ်ဝဲဒၣ်အမဲၣ်, တမ့ၢ်ဝဲဒၣ်လၢလဲၤမၤကွၢ်ဘၣ်, တမ့ၢ်ဝဲဒၣ်လၢနမၤမုာ်မုာ်မၤမၤမုာ်တမုာ်ဆိဘၣ်. ကစၢ်ယွၤတမ့ၢ်အာဏာရှင်ဘၣ်, မ့ၢ်ဝဲဒၣ်မေတ္တာရှင်, အမဲၣ်ဘၣ်ဆၣ်သနာ်က့န့ၣ် တမၢဆူၣ်နၤဘၣ်, သးလီဝဲလၢနတၢ်သးအိၣ်ဒီးမၤတၢ်အဖီခိၣ်လီၤ. မ့ၢ်စ့ၢ်ဒ်န့ၣ်န့ၣ် ပှၤသ့ၣ်တဖၣ်အံၤ တသ့ၣ်ညါဝဲဒၣ်ပၢ်, တသ့ၣ်ညါဝဲဒၣ်ယွၤအမ့ၢ်အတီအဃိဒီးမၤတၢ်ဒ်အံၤအဃိန့ၣ်, နမ့ၢ်အဲၣ်ဒိးပူၤဖျဲးလၢတၢ်သ့ၣ်တဖၣ်အံၤန့ၣ် ညီညီအဃိလီၤ. ကျဲအိၣ်ဒၣ်ထဲတဘိလၢ လဲၤဒုးသ့ၣ်ညါအဝဲသ့ၣ်လၢပၢ်ဒီးဖိ. အဝဲအံၤမ့ၢ်ဝဲဒၣ် ဝဲနၤယၤပှၤကိးဂၤဒဲးလၢတနံၤညါအံၤပမူဒါလီၤ. တနံၤညါအံၤ တနံၤဘၣ်တနံၤပမူပမၤတၢ်မနုၤလဲၣ်. တနံၤဘၣ်တနံၤပလဲၤ ပတၢ်ဆၢကတီၢ် 24 နၣ်ရံၣ် ပမၤတၢ်မနုၤလဲၣ်. ပမၤတၢ်မနုၤလဲၣ်. ခီဖျိလၢပတဟးဒုးသ့ၣ်ညါ ပှၤဟီၣ်ခိၣ်ဖိသ့ၣ်တဖၣ်လၢ ယွၤအတၢ်မ့ၢ်တၢ် ယွၤလၢအမ့ၢ်အတီတဂၤအဃိဒီး တၢ်ကမၤအသးဒ်သ့ၣ်တဖၣ်န့ၣ် တနံၤဟဲတုၤလၢပခီၣ်ထံးလံ. အဝဲအံၤမ့ၢ်ဝဲဒၣ် ကစၢ်ယွၤအကလုၢ်ကထါအတၢ်မ့ၢ်တၢ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲကတိၤတၢ်ဒီးအပျဲၢ်အဘီၣ်, လၢညါခီကတိၤတ့ၢ်ဝဲဒၣ်အပျဲၢ်အဘီၣ် 12 ယၤလၢအပိာ်အခံအဃိသတးဒီး အပျဲၢ်အဘီၣ်သ့ၣ်တဖၣ်တူၢ်တ့ၢ်ဝဲဝံၤလံ. ဝံၤလံ, လၢအပူၤကွံာ်ခါ အဝဲသ့ၣ်ဘၣ်တူၢ်တ့ၢ်တၢ်ဒ်ဝံၤလံအဃိန့ၣ် မၤသးခုကစီၣ်နီၢ်နီၢ်လီၤ. တနံၤညါအံၤ ဟဲတုၤဃီၤလၢပခီၣ်ထံးပဆၢကတီၢ်လံ အနံၣ် 2000 ဘျဲၣ်ဒီး အဃိန့ၣ်အလီၢ်အိၣ်ဒၣ်လၢပကဘၣ်ဟံးထီၣ်ဖီၣ်ထီၣ်တၢ်မၤအဝဲအံၤဆူၣ်ဆူၣ်န့ၣ်လီၤ. အဃိန့ၣ် တၢ်တခါလၢ ပကလဲၤဒီးတဲဘၣ်ပှၤဟီၣ်ခိၣ်ဖိလၢ ယွၤအမ့ၢ်အတီတဂၤအံၤအဂ့ၢ်အဂီၢ်န့ၣ် မ့ၢ်တၢ်မနုၤသ့ၣ်တဖၣ်တြီပှၤလဲၣ်. အဝဲအံၤအလီၢ်အိၣ်ဒိၣ်မးလၢပကဘၣ်သံကွၢ်လီၤပသးကိးဆၢကတီၢ်လၢ မ့ၢ်တၢ်မနုၤတြီယၤလၢယကဘၣ်မၤတၢ်ဝဲအံၤအဂီၢ်လဲၣ်. ယသ့ၣ်ညါ, ပှၤခရံာ်ဖိကိးဂၤဒဲးသ့ၣ်ညါလၢကဘၣ်မၤတၢ်သးခုကစီၣ် ကဘၣ်တဲဘၣ်ကစၢ်အမ့ၢ်အတီဒၣ်လၢပှၤအံၤတဃၣ်ဖိလီၤ. ဘၣ်ဆၣ်ပတမၤဘၣ်ဘၣ်န့ၣ် မ့ၢ်တၢ်မနုၤတြီပှၤလဲၣ်. ပဒူၣ်ဖိထၢဖိတြီပှၤ, ပတၢ်ထူးတၢ်တီၤသ့ၣ်တဖၣ်တြီပှၤ, ထံကီၢ်ခိၣ်နၢ်ပဒိၣ်သ့ၣ်တဖၣ်တြီပှၤအဃိဧါ. ဒီပုၢ်ဝဲၢ်, နမ့ၢ်က့ၤဆိကမိၣ်က့ၤထံထံဆးဆး, တၢ်လၢအတြီနၤလၢနကမၤတၢ်သးခုကစီၣ်အဂီၢ် အဒိၣ်ကတၢၢ်န့ၣ် မ့ၢ်ဒၣ်နတၢ်ကူၣ်တၢ်ဆးလီၤ. မ့ၢ်ဒၣ်နတၢ်ကူၣ်တၢ်ဆးလီၤ. နဟးဆိကမိၣ်တၢ်, နဟးဆိကမိၣ်ပသ့တၢ်တုၤဒၣ်လဲာ် နသးပ့ၤနီၣ်ကွံာ်ကစၢ်ယွၤ ကကဟုဘံၣ်ကယာ်ဘၢနၤ, နဟးဆိကမိၣ်တၢ်အါဘီနပျံၤတၢ်, နတၢ်ကူၣ်တၢ်ဆးန့ၣ် မ့ၢ်ဒုၣ်ဒါအဒိၣ်ကတၢၢ်တခါလၢ အမၤနၤဒ်သိးနမၤတၢ်သးခုကစီၣ်တန့ၢ်အဂီၢ်လီၤ. တမ့ၢ်လၢနတၢ်ကူၣ်ဘၣ်ကူၣ်သ့ထုးယံၤနၤဘၣ်, တမ့ၢ်လၢနဒူၣ်ဖိထၢဖိထုးယံၤနၤဘၣ်, တမ့ၢ်လၢနတၢ်ထူးတၢ်တီၤသ့ၣ်တဖၣ်ထုးယံၤနၤဘၣ်, နတၢ်ထူးတၢ်တီၤတတဲနၤတၢ်နီတမံၤဘၣ်. နတၢ်ထူးတၢ်တီၤသ့ၣ်တဖၣ်တတဲနၤလၢလဲၤမၤသးခုကစီၣ်တဂ့ၤ, တၢ်ဘျးကဃုာ်ကဟါမၢ် တတဲနၤတၢ်နီတမံၤဘၣ်, မ့ၢ်ဒၣ်နတၢ်ဆိကမိၣ်လီၤ, မ့ၢ်ဒၣ်နတၢ်ဆိကမိၣ်လီၤ. အဃိတနံၤညါအံၤ ကစၢ်ယွၤအကလုၢ်ကထါတဲဝဲဒၣ်လၢ သုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ, မ့မ့ၢ်သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. တနံၤညါအံၤ ပမ့ၢ်သန့ၤပသးလၢပတၢ်ကူၣ်တၢ်ဆးဒ်န့ၣ်, ပှၤဟီၣ်ခိၣ်ဖိလၢအအိၣ်လၢပကပိာ်ကပၤလၢပဃၢၤသ့ၣ်တဖၣ် တမ့ၢ်လၢကသ့ၣ်ညါဝဲဒၣ်ယွၤအမ့ၢ်အတီဘၣ်. အဝဲနာ်က့အိၣ်ဒီးအယွၤလီၤ. အဝဲဆိကမိၣ်ဝဲအယွၤဝဲအံၤမ့ၢ်ယွၤအမ့ၢ်အတီလီၤ. ပကဘၣ်လဲၤတဲဘၣ်အီၤရှဲရှဲလဲလဲ နယွၤန့ၣ်ဒ်အံၤဒ်န့ၣ်, ယွၤအမ့ၢ်အတီန့ၣ်မ့ၢ်တၢ်ဒ်အံၤဒ်အံၤ, ဒီးယွၤအမ့ၢ်အတီန့ၣ် မုၢ်တနံၤကစံၣ်ညီၣ်တၢ်ဒ်အံၤဒ်န့ၣ်, တၢ်ကဲထီၣ်သးဒ်သ့ၣ်တဖၣ်န့ၣ် မ့ၢ်လၢပှၤသ့ၣ်တဖၣ်တသ့ၣ်ညါယွၤအဃိ, အဝဲအံၤမ့ၢ်ဝဲဒၣ် မူဒါဖးဒိၣ်လၢကစၢ်ယွၤဟ့ၣ်လီၤပှၤအံၤ ဘၣ်မနုၤအဃိပမၤအီၤတသ့လဲၣ်. အဃိန့ၣ်တနံၤညါအံၤ ပမ့ၢ်ကွၢ်လၢ ဝံယံးရမံယၤအဆၢဒိၣ် 1 အဆၢဖိ 4 ဖဲန့ၣ်န့ၣ်, ဝံယံးရမံယၤအဆၢဒိၣ် 1 အဆၢဖိ 4, ကစၢ်ယွၤတဲဝဲဒၣ်ဒ်လဲၣ်. ဒီးယွၤအကလုၢ်ဘၣ်ယၤဒီးစံးဝဲဒၣ်, လၢယတချုးတ့လီၤဒံးဘၣ်နၤလၢ ပှၤဟၢဖၢပူၤန့ၣ်ဘၣ်ဒီး ယသ့ၣ်ညါနၤ, ဒီးနတချုးဟဲထီၣ်ဒံးဘၣ်လၢပှၤဒၢလီၢ်အပူၤန့ၣ်ဘၣ်ဒီး, ယပာ်နၤလီၤဆီဒၣ်တၢ်, ဒီးပာ်နၤလၢဝံတဂၤလၢပှၤကလုာ်တဖၣ်အဂီၢ်လီၤ. မ့မ့ၢ်ဝံယံးရမံယၤ, ကစၢ်ယွၤတဲအီၤ ကကနန, တချုးလၢယတ့လီၤနၤ, တချုးလၢနဟဲထီၣ်လၢနမိၢ်အဒၢလီၢ်အပူၤကတည်းက, လၢပှၤကလုာ်သ့ၣ်တဖၣ်ကသ့ၣ်ညါယွၤအဂီၢ် ယပာ်နၤလၢဝံ တနံၤညါအံၤနၤဒီးယၤ, ဒ်န့ၣ်အသိးလီၤ. တချုးလၢကစၢ်ယွၤတ့လီၤဒံးဘၣ်, တချုးလၢပဟဲထီၣ်လၢပမိၢ်အဟၢဖၢပူၤဒၣ်လဲာ်န့ၣ်, လၢပှၤကလုာ်သ့ၣ်တဖၣ်ကသ့ၣ်ညါကစၢ်ယွၤအဂီၢ် ကစၢ်ယွၤပာ်ပှၤလၢတၢ်မနုၤအလီၢ်လဲၣ်န့ၣ် အလီၢ်အိၣ်ဒိၣ်မးလၢပကဘၣ်သ့ၣ်ညါဝဲအံၤထံထံဆးဆးလီၤ. မ့မ့ၢ်ဝံယံးရမံယၤ ကစၢ်ယွၤပာ်အီၤလၢဝံ မၤလၢမၤပှဲၤဝဲလီၤ. မၤလၢမၤပှဲၤဘၣ်ဆၣ်တၢ်ကီတၢ်ခဲအိၣ်လီၤ. တၢ်ကီတၢ်ခဲအိၣ်ဘၣ်ဆၣ်တလိၣ်ဘၣ်. မ့ၢ်လၢကစၢ်ယွၤကလုၢ်ကထါအဃိဒီးတၢ်ဒီသဒၢအိၣ်ဒၣ်အသးလီၤ. အဃိတနံၤညါအံၤ ပဝဲနၤယၤလၢပစံးလီၤပသးလၢယွၤအဖိသ့ၣ်တဖၣ် တချုးလၢပဟဲထီၣ်လၢပမိၢ်အဒၢလီၢ်ပူၤကတည်းက ပှၤကလုာ်သ့ၣ်တဖၣ်အဂီၢ် ကစၢ်ယွၤပာ်ပှၤလၢဝံဧါ, ကစၢ်ယွၤပာ်ပှၤလၢတၢ်အိၣ်ဖှိၣ်သရၣ်, ကစၢ်ယွၤပာ်ပှၤလၢအခ့အပှၤအလီၢ်ဧါ, ကစၢ်ယွၤပာ်ပှၤဒ်လဲၣ်, အလီၢ်အိၣ်ဒိၣ်မးလၢပကဘၣ်သ့ၣ်ညါ. ဝံယံးရမံယၤ ကစၢ်ယွၤတဲအီၤလၢယပာ်နၤလၢဝံန့ၣ် ဘၣ်မနုၤအဃိကစၢ်ယွၤတဲအီၤဒ်လဲၣ်န့ၣ်, အဝဲထီဘိအသးစၢၢ်ဆၢဒီးကစၢ်ယွၤ, ဒီးထီဘိအဝဲမုၢ်လၢ်ဒီးအဲၣ်ဒိးနၢ်ဟူ ဆၢနၢ်ဟူကစၢ်ယွၤကလုၢ်ကထါအဃိဒီး ကစၢ်ယွၤကတိၤတၢ်ဒီးအီၤဒ်အံၤလီၤ. တနံၤညါအံၤ ကိးဆၢကတီၢ်ဒဲးဝဲ ပဆၢနၢ်ဟူမတၤအကလုၢ်လဲၣ်. ကိးဆၢကတီၢ်ဒဲး ပမၤလၢာ်ပတၢ်ဆၢကတီၢ်လၢတၢ်မနုၤလဲၣ်. ကိးဆၢကတီၢ်ဒဲး ပအဲၣ်ဒိးသ့ၣ်ညါလီၤပသးကစီဒီလၢပှၤကလုာ်သ့ၣ်တဖၣ်ကသ့ၣ်ညါယွၤအဂီၢ် ယွၤတ့လီၤယၤလၢသနၢၣ်ဖဲလဲၣ်တသနၢၣ်လဲၣ်. အဝဲအံၤပမ့ၢ်တသ့ၣ်ညါပသနၢၣ်ဒီး ပအိၣ်မူလၢဟီၣ်ခိၣ်မ့ၢ်တၢ်ရှုံးဖးဒိၣ်လီၤ. ပမ့ၢ်ကွၢ်လၢရိမ့ၤ 12 ဆၢဖိ 6 တုၤလၢ 8 န့ၣ် သနၢၣ်ဖိသ့ၣ်တဖၣ် ပာ်ဖျါဃာ်ဝဲဒၣ် အိၣ်စ့ၢ်ကီးအကၠါမံၤဖိနီၤ. ဒီးဒ်တၢ်ဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤအသိးန့ၣ် ပအိၣ်ဒီးတၢ်ဟ့ၣ်လီၤဆီတဂၤတမံၤတဂၤတမံၤ, သနၢၣ်လီၤဆီအိၣ်ဒီးပှၤတဂၤတမံၤတဂၤတမံၤ, အဝဲန့ၣ်လၢပှၤကလုာ်သ့ၣ်တဖၣ် ကသ့ၣ်ညါယွၤအဂီၢ် ပကဘၣ်ပာ်ဖှိၣ်ဒီးမၤသကိးတၢ်လီၤ. သနၢၣ်မနုၤသ့ၣ်တဖၣ်အိၣ်လဲၣ် ပထံၣ်ဖျါဝဲဒၣ်ဖဲအံၤန့ၣ်, မ့မ့ၢ်ဝံအတၢ်ဒီး မ်တၢ်နာ်အိၣ်ဝဲအသိးန့ၣ်ဒီး မ်အမၤဝံတၢ်တက့ၢ်. မ့မ့ၢ်အခ့အပှၤအတၢ်ဒီး မ်အမၤအခ့အပှၤအတၢ်တက့ၢ်. မ့မ့ၢ်ပှၤလၢအသိၣ်က့ၤသီက့ၤတၢ်ဒီး မ်အသိၣ်က့ၤသီက့ၤတၢ်တက့ၢ်. မ့မ့ၢ်ပှၤလၢအသဆၣ်ထီၣ်ပှၤအခံဒီး မ်အသဆၣ်ထီၣ်ပှၤအခံတက့ၢ်. မ့မ့ၢ်ပှၤလၢအဟ့ၣ်နီၤတၢ်ဒီး မ်အဟ့ၣ်နီၤတၢ်တီတီတက့ၢ်. မ့မ့ၢ်ပှၤလၢအကွၢ်တၢ်ဒီး မ်အကွၢ်တၢ်သပှၢ်ပှၢ်တက့ၢ်. မ့မ့ၢ်ပှၤလၢအသးကညီၤတၢ်ဒီး မ်အသးကညီၤတၢ်လၢအသူၣ်ခုသးခုတက့ၢ်. တၢ်လၢ်ဖိသ့ၣ်တဖၣ်, တၢ်လၢ်ဖိသ့ၣ်တဖၣ် အလီၢ်လၢပကဘၣ်သံကွၢ်လီၤက့ၤကစၢ်ယွၤလၢ တချုးလၢပဟဲထီၣ်ဒံးလၢပမိၢ်အဒၢလီၢ်အပူၤ လၢပှၤကလုာ်သ့ၣ်တဖၣ်ကသ့ၣ်ညါယွၤအဂီၢ် နပာ်ပှၤလၢသနၢၣ်ဖဲလဲၣ်သနၢၣ်လဲၣ်န့ၣ် ပကဘၣ်သံကွၢ်ကစၢ်ယွၤထံထံဆးဆးဒီး ပမ့ၢ်သ့ၣ်ညါက့ၤပသနၢၣ်ထံထံဆးဆးလံဒီး မ်ပကပာ်တၢ်ဝဲန့ၣ်လၢနီၣ်ဂံၢ်တၢလၢပတၢ်အိၣ်မူအပူၤဒီး တၢ်အဂုၤအဂၤလၢတၢ်လိၣ်နီၢ်ခိသးသမူတၢ်ဖံးတၢ်မၤသ့ၣ်တဖၣ်န့ၣ် ကမ့ၢ်ဒၣ်ဝဲနီၣ်ဂံၢ်ခံဒီးပိာ်ထွဲခံ ကစၢ်တမၢပမၤတၢ်ထဲတဂၤဘၣ်. ကစၢ်သးလီဝဲဒၣ်ပမၤသကိးတၢ်, သးသီဝဲဒၣ်ပမၤသကိးတၢ်လၢတၢ်အိၣ်ဖှိၣ်အပူၤ, ဒ်သိးပှၤသ့ၣ်တဖၣ်အံၤကသ့ၣ်ညါဝဲဒၣ်ယွၤနီၢ်နီၢ်အဂီၢ်လီၤ. အဃိန့ၣ်တတဲဝဲဒၣ်လၢ ဘါသကိးတၢ်လၢသရိာ်စိမိအပူၤ, တတဲဝဲဒ်န့ၣ်ဘၣ်. တဲဝဲဒၣ်လၢလဲၤဒီးစံၣ်တဲၤတဲလီၤသးခုကစီၣ်, တဲဝဲဒၣ်လၢလဲၤတၢ်, ပဘါသကိးတၢ်လၢသရိာ်စိမိအပူၤအံၤန့ၣ် မ့ၢ်ဒၣ်ပဝဲပှၤခရံာ်ဖိသ့ၣ်တဖၣ် သ့ၣ်ညါဒၣ်ယွၤအါထီၣ်အါထီၣ်လီၤ. ပှၤအံၤတဃၣ်ဖိသ့ၣ်ညါယွၤအကျဲတအိၣ်ဘၣ်. တုၤပှၤတဲလၢ တၢ်ဘါယွၤကၠိဘီန့ၣ် အဝဲသ့ၣ်တဆိကမိၣ်ဒၣ်ဝဲလၢတဘၣ်ဃးဒီးပှၤဘၣ်ဒီး တဟဲဝဲဘၣ်, တအဲၣ်ဒိးကနၣ်ဝဲစ့ၢ်ကီးဘၣ်. တုၤပတဲကစၢ်ယွၤအကလုၢ်ကထါလံာ်စီဆှံန့ၣ် အဝဲသ့ၣ်ဆိကမိၣ်ဒၣ်ဝဲလၢပှၤခရံာ်ဖိလံာ်စီဆှံတဘၣ်ဃးဒီးပှၤဘၣ်. အဃိတနံၤညါအံၤ ပကဘၣ်လဲၤဒီးပကဘၣ်တဲအီၤ ဒီးပကဘၣ်လဲၤဒ်လဲၣ်, ပကဘၣ်တဲအီၤဒ်လဲၣ်န့ၣ် အလီၢ်အိၣ်ဒိၣ်မးလၢ ယွၤသးစီဆှံကပၢပၢၤပှၤ ကနဲၣ်ပှၤကျဲ. မ့တမ့ၢ်လၢသးစီဆှံပၢပၢၤဒီးနဲၣ်ပှၤကျဲစ့ၢ်ကီး တၢ်ကဲထီၣ်လိၣ်ထီၣ်အသးတသ့စ့ၢ်ကီးဘၣ်. တၢ်ကကဲထီၣ်တၢ်အၢ တၢ်ကကဲထီၣ်တၢ်နးတၢ်ဖှီၣ်လၢပဂီၢ်စုာ်စုာ်စ့ၢ်ကီးန့ၣ်လီၤ. အဃိတနံၤညါအံၤ ပကဒုးသ့ၣ်နီၣ်လီၤက့ၤပသးတၢ်တခါလၢ ကဘၣ်တၢ်ဟီထီၣ်ကွံာ်ပှၤလၢဘူၣ်ဘျီၣ်ပူၤ, ဒီးကဘၣ်တၢ်မၤသံပှၤအံၤ အဆၢကတီၢ်ကတုၤဃီၤဝဲ. ဘၣ်မနုၤအဃိလဲၣ်, ပှၤသ့ၣ်တဖၣ်အံၤန့ၣ် မၤသံပှၤန့ၣ် ကဆိကမိၣ်ဝဲလၢတၢ်မၤယွၤအတၢ်မၤ, တၢ်ဂ့ၢ်ဟဲခီဖျိသးလၢ တသ့ၣ်ညါဝဲဒၣ်ပၢ် ဒီးတသ့ၣ်ညါဝဲဒၣ်ခရံာ်လၢ ကစၢ်ယွၤမၢလီၤအီၤအဃိလီၤ. တမ့ၢ်လၢတၢ်ဂ့ၢ်အဂၤအဃိဘၣ်. အဃိသတးဒီးယွၤအပှၤဂီၢ်မုၢ်, တနံၤညါအံၤ ပကဆိကမိၣ်ထံထံဆးဆး ပကဆိကမိၣ်ထံထံဆးဆး, ဒ်သိးပှၤလၢပခိၣ်ပဃၢၤမ့ၢ်ဂ့ၤ, ပဒူၣ်ဖိထၢဖိလၢတသ့ၣ်ညါဒံးယွၤအမ့ၢ်အတီသ့ၣ်တဖၣ်, လီၤပျံၤနီၤ, ဒူၣ်ဖိထၢဖိလၢအတသ့ၣ်ညါယွၤအမ့ၢ်အတီသ့ၣ်တဖၣ်အံၤ မုၢ်တနံၤကမၤသံက့ၤပှၤ, မုၢ်တနံၤကမၤနးမၤဖှီၣ်က့ၤပှၤ. ဘၣ်မနုၤလဲၣ် ကစၢ်ယွၤကလုၢ်ကထါတဲဝဲဒၣ်န့ၣ်, ဘၣ်ဆၣ်အဝဲသ့ၣ်ကဆိကမိၣ်ဒၣ်တၢ်မၤယွၤအတၢ်မၤ အဃိန့ၣ် ဒ်သိးပကပူၤဖျဲးလၢတၢ်ဝဲအံၤအဂီၢ်န့ၣ် ကျဲအိၣ်ဒၣ်ထဲတဘိလၢပကဘၣ်ဒုးသ့ၣ်ညါအဝဲသ့ၣ် လၢကစၢ်ယွၤအတၢ်မ့ၢ်တၢ်တီ, လၢပကဘၣ်ဒုးသ့ၣ်ညါကစၢ်ယွၤအတၢ်မ့ၢ်တၢ်တီဝဲအံၤန့ၣ် သနၢၣ်ဖိလၢကစၢ်ယွၤဟ့ၣ်ပှၤတဂၤတဂၤတဒ်သိးဘၣ်. ပကဘၣ်ပာ်ဖှိၣ်ဒီးမၤသကိးတၢ်. အဃိဒီးကစၢ်ယွၤတတဲပှၤလၢပှၤကမၤအၢမၤသီသု ပှၤကမၤနးမၤဖှီၣ်သု အဃိဒီးသးဟးဂီၤတဂ့ၤတၢ်အိၣ်ဘၣ်, တအဲၣ်ဒိးတဲဝဲဒ်န့ၣ်ဘၣ်. အဲၣ်ဒိးတဲဝဲဒၣ်လၢ နမ့ၢ်တအဲၣ်ဒိးကဲထီၣ်ဒ်န့ၣ်န့ၣ် လဲၤဒီးဒုးသ့ၣ်ညါပှၤလၢ ယမ့ၢ်ယွၤအမ့ၢ်အတီတက့ၢ်လီၤ. အဃိသတးဒီးတနံၤညါအံၤ ယွၤပှၤမ့ၢ်သုဆိကမိၣ်ဒ်လဲၣ်. ဒ်သိးပကသ့ၣ်ညါပသနၢၣ်အဂီၢ် မ်ပသုတသူပတၢ်ကူၣ်တၢ်ဆးတဂ့ၤ. မ်ပကမ့ၢ်ယွၤအပှၤဂီၢ်မုၢ်သ့ၣ်တဖၣ်လၢဒိးသန့ၤသးဒီးအးလီၤအတၢ်အိၣ်မူခဲလၢာ်လၢကစၢ်အစုပူၤဒီး သုတသန့ၤပသးလၢပတၢ်ကူၣ်တၢ်ဆးဒၣ်ပဝဲတဂ့ၤန့ၣ် ပကနၢ်ဟူကစၢ်ယွၤအကလုၢ်. တုၤပဆၢနၢ်ဟူကစၢ်ယွၤအကလုၢ်န့ၣ် ပနၢ်ဟူလီၤ. ပှၤတဂၤလၢအဆၢနၢ်ဟူဝဲဒၣ် ဒ့ၣ်ကီးအကလုၢ်န့ၣ် ဟးဝဲဒၣ်လၢသိလ့ၣ်ဒီးပှၤကညီသ့ၣ်တဖၣ်ကထူၣ်ကထီအကျါထဲလဲၣ်ထဲလဲၣ် အဝဲနၢ်ဟူဝဲဒၣ်ဒ့ၣ်ကီး. ပှၤတဂၤလၢအဆၢနၢ်ဟူဝဲဒၣ်တကံၢ်ကီးအကလုၢ်န့ၣ် တၢ်သီၣ်ကထူၣ်နာ်က့ထဲလဲၣ်ထဲလဲၣ်န့ၣ် လၢအဝဲလဲၤတၢ်အပူၤန့ၣ် လဲၤဝဲကယီကယီဒီး နၢ်ဟူဘၣ်ဝဲဒၣ်တကံၢ်ကီးအသီၣ် မုၢ်တံၢ်ဒၣ်လၢနသးစၢၢ်ဆၢ ဆၢနၢ်ဟူ ကစၢ်ယွၤကတိၤတၢ်ဒီးနၤကစီဒီ, ဒ်ဝံယံးရမံယၤ ကစၢ်ယွၤပာ်အီၤလၢဝံလၢပှၤကလုာ်သ့ၣ်တဖၣ်အဂီၢ်အသိးန့ၣ်, နၤဒီးယၤတနံၤညါအံၤကစၢ်ယွၤ ပာ်လီၤပှၤလၢပှၤကလုာ်သ့ၣ်တဖၣ်ကသ့ၣ်ညါအီၤလၢသနၢၣ်မနုၤလဲၣ်. မ်ပကသ့ၣ်ညါတၢ်ဝဲန့ၣ်အီၤ ပသးကစၢၢ်ဆၢလၢကစၢ်ယွၤ, ဒီးတုၤမ့ၢ်ပသ့ၣ်ညါဒီး ပကမၤသကိးတၢ်ဒီး မ်ပကပူၤဖျဲးလၢတၢ်ဝဲစိၤစိၤဃၣ်ဃၣ်တက့ၢ်. အဂ့ၢ်ဒ်အံၤ, ယွၤလၢပဘါအီၤအံၤမၤတၢ်သ့ခဲလၢာ်, ယွၤလၢပဘါအီၤအံၤမၤတၢ်သ့, တၢ်လၢအမၤဝဲတသ့တအိၣ်ဝဲဒၣ်နီတမံၤဘၣ်. ဘၣ်ဆၣ်ဒ်သိးကမၤတၢ်အဂီၢ်န့ၣ်, ဒ်သိးအလၤကပီၤကအိၣ်ဖျါအဂီၢ်န့ၣ်, မ်ပကမ့ၢ်ပှၤသ့ၣ်တဖၣ်လၢ သးစၢၢ်ဆၢ, ဒီးပသုတသူပတၢ်ကူၣ်တၢ်ဆးလၢပတၢ်နာ်ယွၤအဖီခိၣ်တဂ့ၤဒီး, ပကအးလီၤပတၢ်အိၣ်မူခဲလၢာ်ဒီး ပကလဲၤတၢ်ဒီး ကစၢ်လၤကပီၤကအိၣ်ဖျါဝဲဒၣ်ဒီး ပှၤလၢခိၣ်ဃၢၤသ့ၣ်တဖၣ်ကသ့ၣ်ညါကစၢ်, ဒီးပကထူၣ်ဖျဲးလၢတၢ်ကီတၢ်ခဲဝဲအံၤန့ၣ်, မ့ၢ်တနံၤညါအံၤကစၢ်ယွၤအတၢ်ကတိၤလၢယွၤအပှၤဂီၢ်မုၢ် ဒီးယၤယဂီၢ်အဃိသတးဒီး မ့ၢ်ပဆိကမိၣ်ဒ်လဲၣ်. မ့ၢ်ဘၣ်သူၣ်ဘၣ်သးဒီးပကဒိအးလီၤပသး, ပသးကစၢၢ်ဆၢဒီးဆၢနၢ်ဟူကစၢ်ယွၤအကလုၢ်ကထါဒီး, တနံၤညါအံၤ မ်နကနၢ်ဟူကစၢ်ယွၤအကလုၢ်ကထါလၢမၢနၤလၢပာ်နၤလၢသနၢၣ်ဖျၢၣ်ဒီး ပကမၤသကိးတၢ်, ဒီးယွၤလၤကပီၤကအိၣ်ဖျါလၢပခိၣ်ပဃၢၤတက့ၢ်. တၢ်ဘျုး, ကစၢ်ယွၤကဆိၣ်ဂ့ၤယွၤအကလုၢ်ကထါဒီးယွၤအဂီၢ်မုၢ်ကိးဂၤဒဲးတက့ၢ်. စံးဘျုးဘၣ်က့ၤ ပတံၤသရၣ် Diamond ဒိၣ်နီၢ်မး လၢမုၢ်တဂီၤအံၤ ဒုးအီၣ်လုၢ်အီပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် မ့ၢ်တၢ်လၢတၢ်ပှဲၤ ဒိၣ်ကတၢၢ်ဒ်ပစံးဘျုးကစၢ်ယွၤ လၢဟ့ၣ်ပှၤတၢ်ဆၢကတီၢ်ဒ်သိးအံၤအဃိန့ၣ်လီၤ. မုၢ်တဂီၤအံၤ လၢတၢ်ထုကဖၣ် အဂီၢ်န့ၣ်ဒီး ပအိၣ်ဒီး ပဖိခွါဖိတဂၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢမ့ၢ်ဝဲဒၣ်ပတံၤသရၣ်ဒိၣ်ရှ့သးအလံၤခွါဖိ လၢမ့ၢ်ဝဲဒၣ်စီၤ Jerich ပှဲၤထီၣ်ဝဲဒၣ် 2 နံၣ် ဒီးပ ကကလၢတၢ်ထုကဖၣ်အဆၢကတီၢ်န့ၣ်ဒီး ပသရၣ်ဒိၣ်ဝဲဒၣ်နီၢ်ကစၢ်ဒၣ်ဝဲ သ့ၣ်နီၣ်ဘါထုကဖၣ်, ဒ်န့ၣ်အသိးလၢပထံပကီၢ် တၢ်အိၣ်သးသ့ၣ်တဖၣ် လီၤဆီဒၣ်တၢ် ထံဖိကီၢ်ဖိသ့ၣ်တဖၣ် ပနၢ်ဟူဘၣ်တၢ်ကစီၣ်အကလုာ်ကလုာ်မျိုးမျိုး လၢဘၣ်ဃ့ၢ် ဘၣ်သုးလီၢ်သုးကျဲ လိၣ်ဘၣ်တၢ်မၤစၢၤ လိၣ်ဘၣ်တၢ်ဘံၣ်တၢ်ဘၢ တၢ်အိၣ်တၢ်ဆိးအလီၢ် ဒီးတၢ်တၢထီၣ်တၢလီၤသ့ၣ်တဖၣ်အိၣ်ထီၣ်လၢ ခူပူၤဝ့ၢ်ပူၤ ဒူသဝီသ့ၣ်တဖၣ်အပူၤ ဒီးလၢတၢ်လီၢ်အါတီၤအဃိဒီး ပသ့ၣ်နီၣ်တ့ၢ်လံအသိးဒီး ဆၢကတီၢ်ခဲအံၤစ့ၢ်ကီး ပကဘါထုကဖၣ် လၢထံဖိကီၢ်ဖိသ့ၣ်တဖၣ်အဂီၢ် ဒီးထံပကီၢ်အဂီၢ်, ဒီးဒ်န့ၣ်အသိးလီၤ ပသ့ၣ်နီၣ်ထီၣ်က့ၤစ့ၢ်ကီးဒံး တနံၤညါအံၤပှၤလၢ ဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဘူၣ်ဘၣ်ဘါသ့ၣ်တဖၣ်, ပှၤလၢအဘၣ်ကွၢ်ဆၢၣ်မဲာ်ဒီး တၢ်ကွၢ်ဆၢၣ်မဲာ်အကလုာ်ကလုာ်မျိုးမျိုးသ့ၣ်တဖၣ်အဂီၢ်န့ၣ် ပလိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ် တဟါအံၤစ့ၢ်ကီး ပအိၣ်ဒီးတၢ်မၤလိကစၢ်အကလုၢ်ကထါ တၢ်ရဲၣ်တၢ်ကျဲၤ လၢဟါ 4 နၣ်ရံၣ်တခီ, အဃိသတးန့ၣ်ဒီး ပဒိးအးလီၤဆိ ပဟ့ၣ်လီၤအးလီၤဆိ တၢ်ရဲၣ်တၢ်ကျဲၤသ့ၣ်တဖၣ်အဃိဒီး ကစၢ်အကလုၢ်ကထါသ့ၣ်တဖၣ် လၢကစၢ်ယွၤအစုပူၤ စ့ၢ်ကီးန့ၣ်လီၤ. ဒီးပကသ့ၣ်နီၣ်ဘါထုကဖၣ်စ့ၢ်ကီးလၢ ပှၤလၢကဟံးန့ၢ်တၢ်ရဲၣ်တၢ်ကျဲၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးအခဲအံၤ ပက ရူးသကိး မီထိၣ်လၢအမ့ၢ်ဝဲဒၣ်လံာ်ခံကရံၣ်သူးအဆၢဒိၣ် 7 အဆၢဖိ 14, မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢ, ဝံၤဒီးပကဟံးန့ၢ်တၢ်ဆၢကတီၢ်တစိၢ်ဖိ လၢတၢ်ထုကဖၣ် ပဝဲတဂၤဘၣ်တဂၤတၢ်ထုကဖၣ်အဂီၢ် မ့ၢ်ဝံၤမးဒီး ပဃ့ကညးကွဲမုာ်ဘၣ် ပဝဲသရၣ်ဒိၣ်အဲၣ်လီၤလး လၢမ့ၢ်ပတၢ်အိၣ်ဖှိၣ်သရၣ် လၢအဝဲဒၣ်ကဘါထုကဖၣ်က့ၤတၢ်လၢခံန့ၣ်လီၤ. ခံကရံၣ်သူးအဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ဘါထုကဖၣ်သကိးလၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်. အဘၣ်ပၢ်ဧၢ, နတ့လီၤပှၤလၢနစု, ဒီးနပာ်လီၤပှၤလၢဟီၣ်ခိၣ်တဘ့ၣ်အံၤမဲာ်ဖံးခိၣ်, ဒ်သိးပကမ့ၢ်ပှၤလၢအမၤကစၢ်ယွၤအတၢ်န့ၣ်လီၤ. ပတမၤကစၢ်ယွၤအတၢ်ဘၣ်, ဒီးပမၤတၢ်ဘၣ်ပသးအဃိ, ပဝဲသ့ၣ်တဖၣ် ကျဲလၢပဂီၢ်န့ၣ်အိၣ်တ့ၢ်ဒၣ်တၢ်သံတဘိဆၢကတီၢ်ဒၣ်လဲာ်, ကစၢ်ပှ့ၤက့ၤကဒီးပှၤတဘျီလၢအသွံၣ်စီဆှံ, ဒီးဒုးဘၣ်ထွဲက့ၤပှၤဒီးယွၤ, ခီဖျိလၢခရံာ်အဃိန့ၣ်လီၤ. နတ့ပှၤပမ့ၢ်နတၢ်တဘျီလံ, နပှ့ၤက့ၤပှၤပမ့ၢ်နတၢ်, တကးဒံးဘၣ်, ခီဖျိလၢခရံာ်နဖှူပှၤဒီး နပာ်ပှၤလၢအမ့ၢ်သးတၢ်အုၣ်ကီၤ လၢပကမ့ၢ်ကစၢ်အပှၤန့ၢ်သါဃုာ်တၢ်အဃိ ပမ့ၢ်ကစၢ်တၢ်အိၣ်သၢဘျီလံ. ဘၣ်ဆၣ်တုၤမုၢ်မဆါတနံၤ ပတသ့ၣ်ညါလီၤဒံးပသး လၢပမ့ၢ်ပှၤသ့ၣ်တဖၣ် လၢကစၢ်ယွၤပာ်လီၤပှၤ လၢဟီၣ်ခိၣ်အံၤဒ်အမ့ၢ်ဒၣ် training ground လၢပကမၤလၤကပီၤကစၢ်ယွၤ လၢဟ့ၣ်ပှၤမူဒါ လၢစံးဝဲဒၣ် တၢ်သးခုကစီၣ်မ့ၢ်ဝးဟီၣ်ခိၣ်မး, ဟီၣ်ခိၣ်အစိၤကကတၢၢ်န့ၣ်လီၤ. ပှၤတသ့ၣ်ညါကစၢ်ယွၤအိၣ်ဒံးဂီၤမုၢ်ဂီၤပၤ, ဒီးပှၤလၢအိၣ်ဒံးဒၣ်တၢ်နးကဖီကယုၢ်အိၣ်ဒံးဂီၤမုၢ်ဂီၤပၤ, တနံၤညါအံၤဘုသ့ၣ်တဖၣ် ဘီဝဲဒၣ်လၢစံာ်ပျီပူၤ အိၣ်ဝဲဒၣ်ပှဲၤပှဲၤလံဘၣ်ဆၣ်, လိၣ်ဝဲဒၣ်ဘုချံ လၢကအုၣ်သံ, ဒီးသၣ်ထီၣ်ဝဲဒၣ်, ဒီးဟ့ၣ်လီၤအသး, ဒီးကူးက့ၤဘုသ့ၣ်တဖၣ်အံၤ, ကိးက့ၤသးသမူသ့ၣ်တဖၣ်လၢတသ့ၣ်ညါဒံးနၤ, ဒီးဒိၣ်ကတၢၢ် တနံၤညါအံၤကစၢ်သးဘိယွၤဧၢ, ပမ့တမ့ၢ်တၢ်နီတမံၤဘၣ်ဆၣ်, ပမ့ၢ်ကစၢ်ယွၤအတၢ်ခဲလၢာ် လၢကစၢ်ယွၤဟ့ၣ်ပှၤသးအမူ လၢပကဘူၣ်ထီၣ်ဘါထီၣ်ဘၣ်နၤလီၤ. တနံၤညါအံၤ ပတၢ်ဘူၣ်ထီၣ်ဘါထီၣ်နၤ, တၢ်စံးဘျုး တၢ်စံးထီၣ်ပတြၢၤ, ဒီးတၢ်ဒိးအးလီၤပသးလၢကစၢ်အစုပူၤအံၤန့ၣ်, တၢ်အဂ့ၤအဝါ တၢ်အစီဆှံလၢပစံးလီၤပသး ကြၢးလီၤ. ဒီးကစၢ်ယွၤအတၢ်ဆိၣ်ဂ့ၤတအိၣ်နီတမံၤဘၣ်, အိၣ်ဒၣ်ကစၢ်ယွၤတၢ်ဆိၣ်ဂ့ၤတခီတၢၢ်. ပစံးဘျုးကစၢ်ယွၤဒိၣ်မးလၢတနံၤညါအံၤ ပဖိခွါ Jerry ချုးန့ၢ်နံၣ်အိၣ်ဖျဲၣ်ဆၢက့ၤ 2 နံၣ် 1 နံၣ်, ဒီးတကးဒံးဘၣ် ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢ ချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢလါတလါညါအံၤကိးဂၤဒဲး, ပဆၢဂ့ၤဘၣ်အဝဲသ့ၣ်တဖၣ် လၢအလီၢ်အကျဲ လၢအသနၢၣ်ဒၣ်ဝဲ, ကမ့ၢ်ပှၤသ့ၣ်တဖၣ်လၢမၤလၤကပီၤနၤတကးဒံးဘၣ်, ကမ့ၢ်ဒ်ကစၢ်အတၢ်ပီးတၢ်လီလၢကစၢ်ယွၤသူအီၤမူး, ဒီးအဝဲသ့ၣ်တဖၣ်စ့ၢ်ကီးကမ့ၢ် ဖိသ့ၣ်တဖၣ်လၢဒိးပၢဒိးဆှၢသးလၢကစၢ်ယွၤအါထီၣ်, ပှၤလၢအချုးန့ၢ်တၢ်ဖျီနံၣ်တၢ်စံးဘျုးမ့ၢ်ဂ့ၤ, အဒိၣ်ကတၢၢ်ပဝဲပစံးဘျုးကစၢ်ယွၤလၢတနံၤညါအံၤ ပချုးန့ၢ်ကစၢ်အမုၢ်တနံၤ, လၢကစၢ်အိၣ်ဒီးအကလုၢ်ကထါလၢစံးပှၤ အဘျုးအဖှိၣ်သီကတဲာ်ကတီၤသးကိးဂီၤဒဲး, နမၤတီနကလုၢ်လီၤတံၢ်လီၤဆဲးလီၤန့ၣ် တနံၤညါအံၤ ပမူဘၣ်, မူလၢ စးထီၣ်ဘၣ်ပတၢ်အိၣ်မူဒီးကစၢ်ယွၤ, ဒီးလဲၤတၢ်ဒီးနၤ, ဒီးဒိးပၢဒိးဆှၢတၢ်ခဲလၢာ်လၢပတၢ်မၤကတၢၢ်ဃုာ်ဒီးနၤအဃိန့ၣ်လီၤ. ပစံးဘျုးနၤ လၢပအိၣ်ဒီးနတၢ်အိၣ်ဖှိၣ်တဖုအံၤ, လၢပပာ်ဖှိၣ်ဘါယွၤသကိး, ဒီးပအိၣ်စ့ၢ်ကီးဒီးပှၤလၢအမၤသကိးတၢ်လၢတနံၤအံၤ ဆှၢပှၤဒီးတီခိၣ်ရိၣ်မဲပှၤလၢကစၢ်ခီၣ်ထံးမဲာ်ညါကိးဂၤဒဲးဆိၣ်ဂ့ၤအီၤ, ယွၤပှၤမုၣ်ကိးဂၤဒဲးလၢအိၣ်လၢကစၢ်ခီၣ်ထံးမဲာ်ညါခဲလၢာ်, လၢ Zoom meeting မ့ၢ်ဂ့ၤ, လၢ YouTube channel မ့ၢ်ဂ့ၤခဲလၢာ် ကစၢ်သးတနံၤညါအံၤ ပတၢ်ပာ်ဖှိၣ်ထီၣ်ပသး မ့တမ့ၢ်တၢ်လီၢ်တတီၤဃီဘၣ်ဆၣ်, လၢတၢ်နာ်တမံၤဃီအံၤ တၢ်ဃ့သကွံာ်ညါအံၤ, ကမ့ၢ်တၢ်လၢအဆီတလဲတၢ်ဒ်နကလုၢ်ကထါစံးဝဲဒၣ်, သုမ့ၢ်ဃ့တၢ်လၢယမံၤ, ဒီးယကမၤတၢ်အဃိလီၤ. တနံၤညါအံၤ ပအးလီၤဝဲဒၣ် ထံကီၢ်လၢပအိၣ်လၢအဆိၣ်ဝဲဒၣ်လၢအပူၤအံၤ, လၢကစၢ်ယွၤန့ၣ်လီၤ. အဂ့ၢ်ဒ်လဲၣ် ကစၢ်သးဘိယွၤဧၢ, ပှၤအါဂၤ သ့ၣ်ညါဝဲဒၣ်တၢ်မ့ၢ်တၢ်တီဘၣ်ဆၣ်, ပှၤအါဂၤ တမူလၢတၢ်မ့ၢ်တၢ်တီ လၢယွၤအလၤကပီၤအဂီၢ်ဘၣ်အဃိန့ၣ် ပထံၣ်ဘၣ် ခီဖျိလၢတၢ်အိၣ်သးတခါအံၤ အတၢ်ပိာ်ထွဲထီၣ်အခံ ပှၤတနီၤနီၤ ဘၣ်တုၤလၢဃိာ်ပူၤ, တနီၤနီၤဒၣ်လဲာ်ဘၣ်သံဘၣ်ပှၢ်, အခဲအံၤစ့ၢ်ကီးတၢ်ဒုးတၢ်ယၤသ့ၣ်တဖၣ်အိၣ်ဝဲဒၣ်လၢသုးက့တၢသ့ၣ်တဖၣ်, သုးက့သၢသ့ၣ်တဖၣ်, သုးက့ယဲၢ်သ့ၣ်တဖၣ်, ဒီးလၢကယၤကီၢ်သ့ၣ်တဖၣ်အံၤ ဆူၣ်ဆူၣ်ကလဲာ်န့ၣ်လီၤ. ခီဖျိလၢတၢ်ဒုးတၢ်ယၤအသဝံသဝါအဃိ သူၣ်က့သးပှၢ်သ့ၣ်တဖၣ်, ဖိဆံးသ့ၣ်တဖၣ်, မိၢ်အဒၢသ့ၣ်တဖၣ်အံၤ ဘၣ်ဟးအိၣ်လၢတၢ်လီၢ်လၢတဘံၣ်တဘၢလၢသ့ၣ်ခီၣ်ထံး လၢပှၢ်လၢ်ကျါ, တမ့ၢ်တၢ်လၢကဲဘျုးကဲဖှိၣ်, တမ့ၢ်တၢ်တခါလၢကကဲထီၣ်စ့ၢ်ကီးတၢ်အိၣ်ဆူၣ်အိၣ်ချ့ဘၣ်အဃိ ပဘါထုကဖၣ်ယွၤပကစၢ်ဧၢ, ဒီတဒၢအဝဲသ့ၣ်တဖၣ်လၢနစိနကမီၤ, ဒီးဒိၣ်ဒီးတၢ်အီၣ်တၢ်အီလၢကြၢးဒိးန့ၢ်ဝဲသ့ၣ်တဖၣ် ကဒိးန့ၢ်ဝဲဒၣ်, ဒီးမ့ၢ်တတြီကစၢ်ယွၤတၢ်ဆိၣ်ဂ့ၤကျဲဘၣ်ဒီးစံၣ်ညီၣ်, ဒီးပၢဆှၢက့ၤထံကီၢ်တဘ့ၣ်အံၤလၢကစၢ်ယွၤကပာ်လီၤန့ၢ်ပှၤခိၣ်နၢ်လၢအဟဲခီဖျိသးလၢယွၤ, ဒီးအဒိၣ်ကတၢၢ်ကစၢ်သးဘိယွၤဧၢ, ပထံကီၢ်တဘ့ၣ်အံၤကမ့ၢ်က့ၤလၢယွၤအလၤကပီၤအဂီၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ် ဒီပုၢ်ဝဲၢ်သ့ၣ်တဖၣ်အခံလၢကၠိထီၣ်, ဒီးနံၣ် CDM တနီၤတနီၤနီၤကစၢ်သးဘိယွၤဧၢ, မ့ၢ်လၢတၢ်ဆီၣ်သနံးသ့ၣ်တဖၣ်အဃိ ဘၣ်က့ၤသိၣ်လိတၢ်အိၣ်ဝဲဒၣ်အါမးလီၤ. ဘါထုကဖၣ်လၢသရၣ်သရၣ်မုၣ်သ့ၣ်တဖၣ်အဂီၢ် လီၤဆီဒၣ်တၢ်ဖိသ့ၣ်တဖၣ်လီၤ. တၢ်ကီတၢ်ခဲဒိၣ်မး, တၢ်ကူၣ်ဘၣ်ကူၣ်သ့လၢအတီၤတထီၣ်ဘးအံၤဘၣ်ထီၣ်ဝဲဒၣ်န့ၣ် မိၢ်ပၢ်တနီၤတဘၣ်သူၣ်ဘၣ်သးဘၣ်, ဘၣ်ဆၣ်မၤတသ့ဘၣ်အဃိ ကစၢ်သးဘိယွၤဧၢ, ပအးလီၤလၢကစၢ်ယွၤအစုပူၤန့ၣ်လီၤ. တနံၤညါအံၤ ပအးလီၤစ့ၢ်ကီးပှၤဘၣ်ဆူးဘၣ်ဆါ လီၤဆီဒၣ်တၢ်ဖိခွါ တုၤတုၤလ့လၢထံချီလူအီၣ်, အိၣ်ဒံးဒၣ်တနံၣ်ခံလါလီၤ. ဆိၣ်ဂ့ၤဘၣ်စ့ၢ်ကီးဒလံနၢ်ဖိလၢဘၣ်အိးထံလၢအကပၤ အဝဲစ့ၢ်ကီးအိၣ်ဒံးဒၣ် 5 နံၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် ဖိမုၣ်ဆၢန့ၢ်သးမူ ဘူၣ်သကိးဘါသကိးတၢ်ဒီးပှၤအခံလီၤ. အဝဲဒၣ်ဒ်သိးကဘၣ်က့ၤဆဲးက့ၤသး ဒ်သိးအသွံၣ်ဖံးအူသ့ၣ်တဖၣ်အံၤ ကအါကစှၤလီၤ ဒီးအသွံၣ်ကဘၣ်လီၤဘၣ်စးက့ၤသး ဒ်သိးသုတတြီဘၣ်ဝဲဒၣ်လၢဆူညါဆူညါမ့ၢ်ဂ့ၤ, ပအးလီၤလၢကစၢ်ယွၤအစိကမီၤကမၤတၢ်လၢဖိမုၣ်ဆံးတဂၤအံၤအဂီၢ်န့ၣ်လီၤ. အိၣ်စ့ၢ်ကီးဒီးဖိမုၣ်ဆံးဆံးလၢဘၣ်တြီဝဲဒၣ်အသွံၣ်တဘျီဘၣ်တဘျီစ့ၢ်ကီးန့ၣ်လီၤ. ဒ်န့ၣ်အသိးကစၢ်သးဘိယွၤဧၢ, တနံၤညါအံၤ ပဟ့ၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ်တနီၤ လၢဘၣ်ဆူးဘၣ်ဆါ ဘၣ်အိၣ်လၢတၢ်ဆါဟံၣ်ဒ်မ့ၢ်ဒၣ် ဒီပုၢ်ဝဲၢ်ကူနူ အဝဲဒၣ်လဲၤကွဲးဒၣ် ကျောက်ကပ်ပူၤလၢာ်လၢဝ့ၢ်တကူၣ်မ့ၢ်ဂ့ၤ, ဒ်န့ၣ်အသိး သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢမ့ၢ်ဒၣ်ပတံၤအီၣ်ထံ အဝဲဒၣ်အီၣ်ပၢ်ဟူးဂဲၤတန့ၢ်ဘၣ်. ဒ်န့ၣ်အသိး ပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီး ဝဲၤကွာ်တၢ်ဘိးလၢဘၣ်ထီၣ်တၢ်ဆါဟံၣ်ခီဖျိလၢအဝဲဒၣ် overweight အဃိန့ၣ် မၤစၢၤဘၣ်အီၤန့ၣ်တက့ၢ်. ပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ပမါဟဲမုာ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါမ့ၢ်ဂ့ၤ, ပစံးဘျုးက့ၤယွၤလၢပဒီပုၢ်ဝဲၢ်ဃီသးထု အဝဲဒၣ်ကစၢ်အဘျုးအဖှိၣ်လီၤ. ကိးညါဒီးဖးဒိၣ်လံ, ဘၣ်ဆၣ်ဟံၣ်ဖိဃီဖိဒ်တအိၣ်ဘၣ်ဒ်သိးသိးဒံးဘၣ်, ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပတံၤလၢ်တဲာ်အဂီၢ်မ့ၢ်ဂ့ၤ, ဒ်န့ၣ်အသိး ပဒီပုၢ်ဝဲၢ် Jenny ထူ သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး အဝဲသ့ၣ်တဖၣ်ဟၢဖၢဆါတၢ်ဆူးတၢ်ဆါ, ဒီပုၢ်ဝဲၢ်ရံၣ်ဒါလၢအဝဲဒၣ်မံအီၣ်တၢ် ဒီးဘၣ်အဲၣ်ဒိးဘှီထီၣ်က့ၤအဃိ ဘါထုကဖၣ်လၢအဝဲသ့ၣ်တဖၣ်အဂီၢ်, တကးဒံးဘၣ်ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအလၢမၤတံာ်တာ်အီၤ ဒ်မ့ၢ်သရၣ်မုၣ်စၢ်အဲၣ် အဝဲဒၣ်ဘၣ်ကွၢ်ဆၢၣ်မဲာ်ဒီးယံာ်ဆံး တၢ်ဆူးတၢ်ဆါကဘျါက့ၤဂ့ၤဂ့ၤဘၣ်ဘၣ် ဒီးတကးဒံးဘၣ်ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအကလုာ်ကလုာ် လၢပတသ့ၣ်ညါသ့ၣ်တဖၣ်စ့ၢ်ကီး, ကစၢ်သးဘိယွၤဧၢ, မၤစၢၤဘၣ်န့ၣ်တက့ၢ်. လၢပဘူၣ်သကိးဘါသကိးတၢ်အံၤ ပအိၣ်ဒီးသူၣ်က့သးပှၢ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤ ပထံၣ်ဘၣ်ဝဲဒၣ် လၢမ့ၢ်ဒၣ်ပတံၤပီ အဝဲဒၣ်ဘူၣ်သကိးဘါသကိးတၢ်ဒီးပှၤ အဝဲဒၣ်တၢ်ဆါလၢမၤတံာ်တာ်မ့ၢ်ဝဲဒၣ် gout တၢ်ဆူးတၢ်ဆါ ကစၢ်ကမၤဘျါက့ၤအီၤခဲလၢာ်, ပတံၤသရၣ်ဒိၣ်ညီညီစ့ၢ်ကီး gout တၢ်ဆူးတၢ်ဆါလၢအခီၣ်လ့ၢ်ခိၣ်အံၤ ကစၢ်ကမၤဘျါက့ၤ တကးဒံးဘၣ်ပအိၣ်ဒီးဖံဖံလါစ့ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒ်န့ၣ်အသိး ကစၢ်သးဘိယွၤ ပအိၣ်စ့ၢ်ကီးဒီး ပမုၢ်ဂၢ်ဖါတံၢ်သ့ၣ်တဖၣ် လၢဘူၣ်သကိးဘါသကိးတၢ် တနီၤသရၣ်သမါ တနီၤခွံဆၢခိၣ်နၢ်သ့ၣ်တဖၣ် လီၤဆီဒၣ်တၢ် သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ် ပဖုပဖံသ့ၣ်တဖၣ် လီၤဆီဒၣ်တၢ် ဖံခါရံၣ်ဖိမ့ၢ်ဂ့ၤ, ဖံထူဂ့ၤမ့ၢ်ဂ့ၤ, ဖံမံမုၢ်ဝါမ့ၢ်ဂ့ၤ, ပညါစၢ်ယွၤအဲၣ်ဘူၣ်သကိးဘါသကိးတၢ်ဒီးပှၤလီၤ. အပူၤကွံာ်တသီခံသီဝဲဘၣ်သးလၢ oxygen အဃိဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. မၤလ့ၤပတံၤ အဝဲဒၣ်အစုတခီပၤဆါဝဲဒၣ် လၢပဘါထုကဖၣ်လၢကစၢ်ကမၤဘျါက့ၤအကပၤတၢ်ဆါအံၤခဲလၢာ်ခဲဆ့, ဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢထံသ့ၣ်ကိးဖးလ့မ့ၢ်ပှၤပိာ်မုၣ်အဂီၢ်မ့ၢ်ဂ့ၤ, ညါအဲၣ်လးဖီမိၢ်အဂီၢ်မ့ၢ်ဂ့ၤ, အဝဲဒၣ်သငဲးပြီၣ်စ့ၢ်ကီးစ့ၢ်ကီးလံ, ဘါထုကဖၣ်လၢကစၢ်ကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်ဖီစီဖံ, ဆိၣ်ဂ့ၤဘၣ်စ့ၢ်ကီးဒ်ဖံအ့ဖြ့ၣ်မိၢ် ဟ့ၣ်အီၤတၢ်ဂံၢ်တၢ်ဘါ, ဖုသးရ့ၣ်ဘီပၢ် လိၣ်တၢ်ဂံၢ်တၢ်ဘါ ဟဲခီဖျိသးလၢနၤလီၤ. ဆိၣ်ဂ့ၤဘၣ်တီကလုၢ်ထူဖံ, ဆိၣ်ဂ့ၤဘၣ်ဖံမ့ၣ်ရံ, ဆိၣ်ဂ့ၤဘၣ်ဖိကစၢၢ်အပၢ်, ဒီးလီၤဆီဒၣ်တၢ်ဆိၣ်ဂ့ၤဘၣ်ဖိကစၢၢ်အဝၤ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤစ့ၢ်ကီးန့ၣ်, ဘါထုကဖၣ်လၢကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ် ခဲလၢာ်ခဲဆ့လၢခရံာ်အမံၤ, ဆိၣ်ဂ့ၤဘၣ်စ့ၢ်ကီးဒ် ညါဆၢအိၣ်ဖီမိၢ်အဂီၢ်မ့ၢ်ဂ့ၤ, ကၣ်ကၠံအမိၢ်မ့ၢ်ဂ့ၤ, ဖံဆါအိၣ် 81 နံၣ်လံ, ဖုတၢ်အိၣ်ဖှိၣ်သရၣ်ဒိၣ်တၢ်ယီၤ 82 နံၣ် နုာ်လီၤလၢ 83 လံ, ဆိၣ်ဂ့ၤဘၣ်အဝဲသ့ၣ်တဖၣ်, တကးဒံးဘၣ် ညါတစဲးထူမိၢ် နုာ်လီၤလၢ 82 လံ, ဆိၣ်ဂ့ၤဘၣ်စ့ၢ်ကီးဒ်သ့ၣ်ခိၣ်မဲာ်သၣ်, အဝဲဒၣ်စ့ၢ်ကီးအိၣ်လၢတၢ်ဆူးတၢ်ဆါ လၢမၤတံာ်တာ်လၢမ့ၢ်စံာ်ပူလီၤ. အဝဲစ့ၢ်ကီး 70 ဘျဲၣ်လံ. ဆိၣ်ဂ့ၤဒီးမၤစၢၤဘၣ်ပတံၤဖးဘၢၣ်ခး အဝဲဒၣ်အိၣ်တဆူၣ်ဘၣ်, ကစၢ်သးဟ့ၣ်အီၤတၢ်ဂံၢ်တၢ်ဘါ မ့ၢ်သးပှၢ်တဂၤစ့ၢ်ကီးလီၤ. တံၤဖံတနံပၢ်ဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ, ဒ်န့ၣ်အသိး သရၣ်မုၣ်အဲၣ်မူဆ့အပၢ် သးပှၢ်လံ အိၣ်လၢလီၢ်မံခိၣ်ကလံၤဒိအီၤန့ၣ်လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီး ခမုၣ်ဖီအဖုစ့ၢ်ကီး အဝဲဒၣ်အိၣ်ဝဲဒၣ်လၢ တၢ်ကလံၤတၢ်ဆူးတၢ်ဆါမၤတံာ်တာ်အီၤဟီၣ်တဘျီဘျီနံၤတဘျီဘျီ ကစၢ်ဆိၣ်ဂ့ၤမၤစၢၤဘၣ်အီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပတံၤ LY အဝဲစ့ၢ်ကီးအိၣ်လၢသးပှၢ်ဆၢကတီၢ်ကလံၤဒိအီၤလီၤ. ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. လၢပသိးပကျါ ကစၢ်သးဘိယွၤပှၤလၢကလံၤတၢ်ဆူးတၢ်ဆါမၤတံာ်တာ်အီၤကအိၣ်စ့ၢ်ကီးတနီၤလီၤ. တနံၤညါအံၤ ပှၤမၤဘျါက့ၤတၢ်သ့မ့ၢ်ဒၣ်ကစၢ်ယွၤလီၤ. ဆိၣ်ဂ့ၤဒီးမၤစၢၤဘၣ်ပတံၤသ့ၣ်ခိၣ်ဖးဝ့ၢ်ဖိ, ဆိၣ်ဂ့ၤဘၣ်မၤဘီလ့ၣ် အဝဲသ့ၣ်တဖၣ်သးစၢ်ဒ် ကစၢ်ဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ, ဒီးဖိခွါကဲကဲ တုၤက့ၤထံၣ်ဘၣ်ဒီးစဲးဖီကဟၣ်တၢ်မၤစၢၤအီၤ မၤဖီနၢမူ တကးဒံးဘၣ် ကစၢ်သးဘါထုကဖၣ်ပှၤလၢကလံၤဒိအီၤသ့ၣ်တဖၣ်ခဲလၢာ် ဘၣ်အလီၢ်လၢကစၢ်ယွၤစုပူၤ, လံာ်စီဆှံတလီၢ်ဒ်ဘၣ်သ့ၣ်သ့ၣ် အဝဲသ့ၣ်ကမ့ၢ်ဒၣ်ပှၤသံတခီပၤလီၤ. အဃိပဟဲယီၣ်ထီၣ်အဝဲသ့ၣ်တဖၣ်ဆူကစၢ်ယွၤအမဲာ်ညါ, ဒ်သိးကစၢ်ကထံၣ်ပတၢ်နာ်, ဒီးကစၢ်ကမၤဘျါက့ၤအဝဲသ့ၣ်တဖၣ် လၢမ့ၢ်ပတၢ်ဝံတၢ်ယိး လၢမ့ၢ်ပှၤဘၣ်ဆူးဘၣ်ဆါ ဆိၣ်ဂ့ၤဘၣ်ဟံၣ်ဖိဃီဖိလၢဘၣ်ထွဲဒီးအဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ, သရၣ်မုၣ်စံးဘျုး, သရၣ်မုၣ်မုၢ်တြီၤ ဝဲဒၣ်ဘၣ်တြီဝဲဒၣ် chemo သ့ၣ်တဖၣ်, သရၣ်ဒိၣ်ထံမုၢ်ဖိမုၣ်သဒါ, ဒ်န့ၣ်အသိးပဝဲၢ်ခွါကိၣ်မီၤဆၣ်ပၢ, ပတံၤသရၣ်မ့ၢ်ဆွ့ အဝဲသ့ၣ်တဖၣ်ဘၣ်တြီ chemo လီၤ. ဆိၣ်ဂ့ၤဘၣ်ပှၤလၢကစၢ်အဘျုးအဖှိၣ်အဃိ တတြီဘၣ်လၢ chemo ဒီးဘၣ်ကးအသးသ့ၣ်တဖၣ်လၢမ့ၢ်မၤတၢ်ယၢၤအဂီၢ်မ့ၢ်ဂ့ၤ, ဆိၣ်ဂ့ၤဒီးမၤစၢၤဘၣ်ပဒီပုၢ်ဝဲၢ်ဘျုးမူ အဝဲဒၣ်ကစၢ်သးဘိယွၤဧၢ ဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါလၢမ့ၢ် cancer စ့ၢ်ကီး, ဒီးဆိၣ်ဂ့ၤဒီးမၤစၢၤပဒီပုၢ်ဝဲၢ်သ့ၣ်တဖၣ်လၢ ဘျါက့ၤလံ ဘၣ်ဆၣ်ဘၣ်အိၣ်ဒံးကသံၣ်ဖၢမုၢ်လၢမ့ၢ်သရၣ်မုၣ်အါမုၢ် ပတံၤကီၢ်လါ, ဒ်န့ၣ်အသိး သရၣ်မုၣ်အ့ဘ့န့စၢ်, ဒီးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပဝဲၢ်ခွါကိၣ်အူ, ဒီးလါပှဲၤဖီသ့ၣ်တဖၣ်ဟ့ၣ်အီၤတၢ်ဂံၢ်တၢ်ဘါန့ၣ်တက့ၢ်. တၢ်အိၣ်ဘါထုကဖၣ်စ့ၢ်ကီး လီၤဆီဒၣ်တၢ် လၢ ပှၤလၢဘၣ်ကွၢ်ဆၢၣ်မဲာ်ဒီး ဆီးချိုသွေးချို သွေးတိုးဒီးနှလုံးသ့ၣ်တဖၣ် အိၣ်ဝဲဒၣ်တဘျုးဒံးတဘျုးဂၤ, လၢပှၤမၤတၢ်သးခုကစီၣ်အကျါမ့ၢ်ဂ့ၤ, လၢဟံၣ်လၢဃီသ့ၣ်တဖၣ်မ့ၢ်ဂ့ၤလီၤ. ဆိၣ်ဂ့ၤမၤစၢၤဘၣ် ဒီပုၢ်ဝဲၢ်တ့ၢ်တ့ၢ်နွဲၣ်အဂီၢ်မ့ၢ်ဂ့ၤ, မညါထူဝါအဂီၢ်မ့ၢ်ဂ့ၤ, မညါစ့သၣ် ဒီးအဝၤသးဘိဒီးဟံၣ်ဖိဃီဖိ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး သရၣ်ဒိၣ်ယိၤသးမ့ၢ်ဂ့ၤ, ပတံၤသရၣ်ဒိၣ်ပနါဒိၣ်သ့ၣ်တဖၣ်, ဆိၣ်ဂ့ၤဘၣ်စ့ၢ်ကီးဒံး သရၣ်ဒိၣ်မၤကူးဒီး မိၢ် Doctor ထူထူသ့ၣ်တဖၣ်, ဒီပုၢ်ဝဲၢ်မူဂ့ၤထူဝါသးဘိမ့ၢ်ဂ့ၤ, တံၤတဝါလ့ပာ်ဒီးတံၤအဲၣ်ကိာ်မူပာ်ဒ် ကစၢ်အဘျုးအဖှိၣ်ကိးညါလီၤဖးဒိၣ်ဒီးပစံးဘျုးကစၢ်ယွၤလီၤ. ဆိၣ်ဂ့ၤမၤစၢၤဘၣ်ညါအ့ သရၣ်မုၣ်အ့ဆူၣ်မ့ၢ်ဂ့ၤ, ဒီးညါစၢ်လၢအထူမိၢ် ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤအဝဲသ့ၣ်တဖၣ် ဘၣ်ကတီၤသးလၢတၢ်အီၣ်တၢ်အီကိးခါဒဲးလီၤ. ဆိၣ်ဂ့ၤအီၤညါမိၢ်မ့ၢ်ဂ့ၤ, ညါမဲာ်ယီၤမ့ၢ်ဂ့ၤ လၢအိၣ်ဒီးသွေးတိုးနှလုံးတၢ်ဆူးတၢ်ဆါသ့ၣ်တဖၣ်အံၤ, ဘါထုကဖၣ်လၢကစၢ်ယွၤအစိကမီၤကမၤဘျါက့ၤအီၤန့ၣ်လီၤ. ယွၤပကစၢ်ဧၢ, သ့ၣ်နီၣ်ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါလၢမ့ၢ်ကလံၤတၢ်ဆူးတၢ်ဆါ တမ့ၢ်တၢ်ဘီၣ်စၢ်ဘၣ်. ပပုၢ်ဒ့မုၣ်ဆံးစၢ်ဖီ ပဒီပုၢ်ဝဲၢ်ဝါန့ၢ်ဖီ ဃုာ်ဒီးကစၢ်သးဘိယွၤဧၢ, ပတံၤသ့ၣ်ခိၣ်မူဒံး, ဒီးဖံစ့သ့ၣ်တဖၣ်, ဒီပုၢ်ဝဲၢ်ၡဝ့နၢ်သ့ၣ်တဖၣ်, ဒီးကစၢ်အဘျုးအဖှိၣ် ပတံၤန့ၢ်ဘျုးဒ်ပနာ်လၢကဒိးန့ၢ်ဝဲဒၣ်ကလံၤအသီလံဒီးတၢ်ခဲလၢာ်ကဘၣ်လီၢ်ဘၣ်စးအသး မၤတၢ်မျၢ်ပှဲၤမူလၢအဝဲဒၣ်အစ့အိၣ်ဝဲဒၣ်လၢ အစံၣ်ဒၢခိၣ်စ့ၢ်ကီး မၤဘျါက့ၤလၢကစၢ်ယွၤအမံၤန့ၣ်တက့ၢ်. ပတံၤစၢ်စ့ အဝဲဒၣ်တၢ်တမုာ်အီၤဘၣ်, ခီဖျိလၢတၢ်ညၣ်အုၣ်ထီၣ်တဘျီဘျီမ့ၢ်ဂ့ၤ, ခီဖျိလၢအဝဲဒၣ်အကလံၤပူၤလၢာ်အိၣ်အဃိန့ၣ်လီၤ. ဘါထုကဖၣ်သပှၢ်ပှၢ်တ့ၢ်လံ လၢကစၢ်ယွၤမ့ၢ်ကစၢ်တဂၤလၢအမၤဘျါတၢ် သ့န့ၣ် ပဝဲသ့ၣ်တဖၣ်တနံၤညါအံၤ ပနာ်တ့ၢ်လံအီၤဒီးမၤတ့ၢ်တၢ်အဃိန့ၣ် ကမၤဒံးတၢ်ဆူညါ လၢပဝဲပှၤလၢအမုၢ်လၢ်တၢ်လၢအီၤအဂီၢ်အဃိန့ၣ်, ကစၢ်သးဘိယွၤ တနံၤညါအံၤလၢနတၢ်အၢၣ်လီၤအီလီၤသ့ၣ်တဖၣ်အဃိ နကလုၢ်ကထါအံၤ ကမၤလၢပှဲၤက့ၤပှၤလၢစူၢ်က့ၤနာ်က့ၤတၢ် လၢကစၢ်ယွၤမၤတၢ်သ့လံ, ဒီးကစၢ်ကမၤဘျါက့ၤကစၢ်ဖိမုၣ်ဖိခွါသ့ၣ်တဖၣ်အံၤ အဝဲသ့ၣ်ဒ်ပဘါထုကဖၣ်အဃိကဘျါက့ၤလီၤ. မ်ပသုတပာ်ကဖၢလၢဘၣ်ပသးလၢအဝဲသ့ၣ်ဘျါက့ၤတဂ့ၤ. မ့မ့ၢ်တခီ ပကစံးဘျုးလၢယွၤအလၤကပီၤကအိၣ်ဖျါထီၣ်လၢကစၢ်ယွၤမၤတၢ်လၢပစိၤဆၢကတီၢ်ခဲအံၤကိးဂၤဒဲးကသ့ကန့ၢ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီးမၤအဲၣ်မူ လၢဘၣ်ကွၢ်ဆၢၣ်မဲာ်ဒီးစုဆၢခီၣ်ဆၢထံနုာ်မ့ၢ်ဂ့ၤ, ဒ်န့ၣ်အသိးညါစီၤသီမိၢ်, ဒ်န့ၣ်အသိးညါန့ၢ်သါထူမိၢ်, ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးစုဆၢဆါခီၣ်ဆၢဆါကိးဒံနီၢ်ဂၤဒဲးလၢကစၢ်ယွၤန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢပအိၣ်စ့ၢ်ကီးဒီးတၢ်မၢလီၤသ့ၣ်တဖၣ် သရၣ်သရၣ်မုၣ်လၢဟ့ၣ်လီၤအသးမ့ၢ်ဂ့ၤ, ဆိၣ်ဂ့ၤဘၣ်ခွ့ဆၢခိၣ်နၢ်, ပှၤမၤသကိးတၢ်ကိးဂၤဒဲး MBC, MCC, တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တဟါညါအံၤ 4 နၣ်ရံၣ်တခီ ပအိၣ်စ့ၢ်ကီးဒီးတၢ်မၤလိကစၢ်ယွၤကလုၢ်ကထါ, ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး နတၢ်အိၣ်ဖှိၣ်တဖုအံၤ ကစၢ်ခရံာ်ကမ့ၢ်ဝဲဒၣ်အခိၣ်, ဒီးဆိၣ်ဂ့ၤပှၤလၢအမၤသကိးတၢ်ကိးဂၤဒဲးအဒိၣ်ကတၢၢ်တုၤလၢအဆံးကတၢၢ်, ပကမ့ၢ်ပှၤသ့ၣ်တဖၣ်လၢလဲၤတၢ်လၢတၢ်ပူၤကစၢ်ယွၤ, ဒီးပျဲနသးစီဆှံ ဆှၢပဝဲသ့ၣ်တဖၣ်, ဆိၣ်ဂ့ၤဒီး ပၢပၢၤ ဒီးလဲၤတၢ်လၢပမဲာ်ညါဒီးပကလဲၤတၢ်ဒီးကစၢ်ယွၤ, ဒီပုၢ်ဝဲၢ်အိၣ်တနီၤ လၢဘၣ်ကွၢ်ဆၢၣ်မဲာ်ဒီး KCDM, ဒ်န့ၣ်အသိးဘၣ်အိၣ်ဒီတဒၢသးသ့ၣ်တဖၣ် ဆိၣ်ဂ့ၤဘၣ်အဝဲသ့ၣ်, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး လီၤဆီဒၣ်တၢ်ထံကီၢ်တဘ့ၣ်အပူၤ တၢ်ဖံးတၢ်မၤလၢအမ့ၢ်ဒၣ်တၢ်ထူစံးမၤဝဲအဂီၢ်မ့ၢ်ဂ့ၤ, ပဒီပုၢ်ဝဲၢ်လၢတအူတနီၤဖဲကွၢ်ဒၣ် Robert ဆၢကတီၢ်မ့ၢ် ပှၤလၢအမၤသ့ၣ်မၤဝးဒီး ကဆီတၢ်ဖံးတၢ်မၤသ့ၣ်တဖၣ် ဆိၣ်ဂ့ၤမၤစၢၤပှၤလၢမၤပဒိၣ်တၢ်ဖံးတၢ်မၤ NGO တၢ်ဖံးတၢ်မၤ company တၢ်ဖံးတၢ်မၤ လဲၤဖံးလဲၤမၤလၢထံဆၢကီၢ်ဆၢထံကီၢ်ကိးဂၤဒဲးဆိၣ်ဂ့ၤအီၤ, ပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤတနီၤ နီၣ်ဝဲဒၣ် line bus သ့ၣ်တဖၣ်မ့ၢ်ဂ့ၤ taxi သ့ၣ်တဖၣ်မ့ၢ်ဂ့ၤ, ဝံၤဘၣ်အဝဲသ့ၣ်စးထီၣ်တၢ်ဖံးတၢ်မၤ ဆိၣ်ဂ့ၤအဝဲသ့ၣ်ကိးဂၤဒဲး. တနံၤညါအံၤ ကစၢ်သးဘိယွၤဧၢ, သးအိၣ်ဘါထုကဖၣ် လီၤဆီဒၣ်တၢ်ပဒီပုၢ်ဝဲၢ်လၢအိၣ်ဒီးဟုးသးသ့ၣ်တဖၣ် မၤချံမူ သရၣ်မုၣ်ထံဆၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ် Crazy Paul မ့ၢ်ဂ့ၤ, သးကထၢၣ်ဂ့ၤထူမ့ၢ်ဂ့ၤ, ဒီးတကးဒံးဘၣ်ကစၢ်သးဘိယွၤဧၢ, ကစၢ်ဖိမုၣ်ဖိခွါလၢအိၣ်ဟုးသးသ့ၣ်တဖၣ်ခဲလၢာ် ပဘါထုကဖၣ်ဆၢဂ့ၤဆၢဝါသ့ၣ်တုၤဆၢကတီၢ်ဘၣ် ကဆံးစၢ်ဘၣ်ဂ့ၤဂ့ၤဘၣ်ဘၣ် သူၣ်စၢ်သးဘီၣ်လၢဘၣ်တၢ်စၢဃာ်လၢ လောင်းကစား games တၢ်အီၣ်တၢ်အီသ့ၣ်တဖၣ် တၢ်မုာ်ဖံးမုာ်ညၣ်သ့ၣ်တဖၣ် ကထူၣ်ဖျဲးထီၣ်က့ၤဂ့ၤဂ့ၤဘၣ်ဘၣ်, ဘါထုကဖၣ်လၢကစၢ်ယွၤအစိကမီၤကမၤတၢ်လီၤ. ဆိၣ်ဂ့ၤဒီးမၤစၢၤဘၣ်ဖိဆံးသ့ၣ်တဖၣ် တမၤလိဘၣ်ဒီးဘၣ်တၢ်ဘၣ် တီၤဘျီမ့ၢ်ဂ့ၤ, တီၤကၠိမ့ၢ်ဂ့ၤ, အဃိကစၢ်ဘါထုကဖၣ်ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤ ဒီးအဒိၣ်ကတၢၢ် ဆိၣ်ဂ့ၤမၤစၢၤဘၣ်လံာ်စီဆှံကၠိ, ဒီးတီၤကၠိသ့ၣ်တဖၣ်ကအိးထီၣ်က့ၤဂ့ၤဂ့ၤဘၣ်ဘၣ်အီၤ မၤစၢၤဘၣ်န့ၣ်တက့ၢ်. ဘါထုကဖၣ်လၢပဒီပုၢ်ဝဲၢ်လၢအိၣ်လၢထံဆၢကီၢ်ဆၢတနီၤ လၢဘၣ်ကွၢ်ဆၢၣ်မဲာ်ဒီး COVID တၢ်ဆူးတၢ်ဆါ third wave အံၤစ့ၢ်ကီး, ကစၢ်သးအိၣ်ဒီတဒၢနံၣ်ပထံပကီၢ်တဘ့ၣ်အံၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဒီးမၤစၢၤပှၤကလုာ်ခိၣ်နၢ်သ့ၣ်တဖၣ် ကမ့ၢ်ပှၤလၢအပာ်ဒိၣ်ကစၢ်ယွၤအါန့ၢ်ပာ်ဒိၣ်တၢ်ခဲလၢာ်, ဒီးနပာ်လီၤပှၤဒ်ပှၤတကလုာ်အသိး ပကမ့ၢ်ပှၤသ့ၣ်တဖၣ်လၢဒိၣ်စိဒၣ်လၢယွၤအဃိကသ့အဂီၢ် မၤစၢၤဘၣ်န့ၣ်တက့ၢ်. ပအးလီၤဆိတနွံညါအံၤ ပှၤလၢကဘၣ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါသ့ၣ်တဖၣ်, ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးကတိၤတၢ်ဒီးအီၤ, ဒီးကတိၤတၢ်ဒီးပဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. တနံၤညါအံၤ ပတၢ်အးလီၤပသးလၢကစၢ်ယွၤစုပူၤန့ၣ် တမ့ၢ်လၢပဂ့ၤပဝါ, တမ့ၢ်လၢပစီပဆှံ, တမ့ၢ်လၢပတီပလိၤဘၣ်. ပအးလီၤကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး ကစၢ်ယွၤစုပူၤအံၤ, တၢ်တမံၤလၢအမၤဂၢၢ်က့ၤပဝဲသ့ၣ်တဖၣ်ဒ်မ့ၢ်ဒၣ် ခီဖျိလၢခရံာ်အမံၤအဃိန့ၣ် ပဘိၣ်ဘံ ဒီးပလုၢ်ထီၣ် ပအးလီၤကယဲၢ်မ့ၢ်တၢ်ဃ့သကွံာ်ကညးသ့ၣ်တဖၣ်လၢပဃ့သကွံာ်ကညးသ့ၣ်တဖၣ်မ့ၢ်ဂ့ၤ, လၢပတဃ့သကွံာ်ကညးသ့ၣ်တဖၣ်ဒီးမ့ၢ်အိၣ်လီၤတဲာ်သ့ၣ်တဖၣ်မ့ၢ်ဂ့ၤ, ပနာ်လၢကစၢ်ယွၤ လၢအိၣ်လၢပၢ်စုထွဲအံၤ ကမၤပှဲၤက့ၤန့ၢ်က့ၤပတၢ်လိၣ်သ့ၣ်တဖၣ်ခဲလၢာ် အါန့ၢ်ဒံးတၢ်လၢပဃ့, ဂ့ၤန့ၢ်ဒံးတၢ်လၢပကိးထီၣ်, ဘါထုကဖၣ်လုၢ်ထီၣ်စံးဘျုးဒီးအးလီၤတၢ်ခဲလၢာ်, ဒီးတနံၤညါအံၤကစၢ်ဖိမုၣ်ဖိခွါသ့ၣ်တဖၣ်လၢတီခိၣ်ရိၣ်မဲဒီးဆှၢပှၤလၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲး, တမ့ၢ်လၢပတၢ်ဂ့ၤတၢ်ဝါဘၣ် ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ် ဘါထုကဖၣ်စံးဘျုးနၤ, လုၢ်ထီၣ်ဒီးအးလီၤတၢ်ခဲလၢာ်လၢကစၢ်ယွၤအလၤကပီၤလီၤ တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ်, ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. လၢ်လၢ်ပကမၣ် ဒ်ပျၢ်ပှၤဂၤကမၣ် အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ, မ့မ့ၢ်ထံးထီၣ်ကွံာ်လၢ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီဧိၤမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသးခုချ့ထီၣ်မ့ၢ်, လၢနၢ်ပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအံၤ လၢခီဖျိခရံာ်မၤန့ၢ်ပှၤ, ဒီးဒုးလၢထီၣ်ပှဲၤထီၣ်ဒံးပှၤ ခီဖျိလၢသ့ၣ်ဖျၢၣ်တုၤဆူညါအလိၤအံၤ, ခရံာ်တၢ်ဃူတၢ်ဖိးလၢအဟဲစိာ်န့ၢ်ပှၤ, တၢ်စိတၢ်ကမီၤလၢအိၣ်ဒီးအီၤလၢဟ့ၣ်လီၤပှၤအံၤ, ကလီၤဘၣ်လၢတနံၤအံၤကစၢ်ဖိမုၣ်ခွါကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံ ကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိ, မၤဆံးအီၤဘၣ်ဒိ တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲးထူထူတီတီန့ၣ်တက့ၢ်.